ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ဘၣ်ဃးဒီးတၢ်လီၤပျံၤနၤဧၢ. အဃိန့ၣ်ဒီး ယထံၣ်လၢပှၤဟဲ comment ဒီး အဲၣ်ဒိးကနၣ်လၢတၢ်လီၤပျံၤ, တၢ်မၤတၢ်တဖျၢၣ်ဒုးလီၤပျံၤထဲလဲၣ် တလီၤပျံၤထဲလဲၣ်ဒုး တဲတဘၣ်ဘၣ်. တၢ်မၤတၢ်တဲတဖျၢၣ်န့ၣ် ဒီပုၢ်ဒီဝဲၢ်သု အကဲဒၣ်တၢ်ဂ့ၢ်နီၢ်ကီၢ်လီၤနၤနီၤ. တၢ်ဂ့ၢ်နီၢ်ကီၢ်ဒုးကဲသးဒ်ဘၣ်ဒီးအနံၣ် 10 ဘျဲၣ် 20 ဒုးအိၣ်လံနၤနီၤ. မ့ၢ်တဲလၢယံာ်ဒုးယံာ်ယံာ်, မ့ၢ်တဲလၢတယံာ်ဘၣ်ဒီးတယံာ်တယံာ်ဘၣ်. တၢ်မၤသုမ့ၢ်တနာ်လၢတၢ်ဂ့ၢ်နီၢ်ကီၢ်ဘၣ်ဒီး သုကနၣ်မုာ်ဒီးကဲလံနၤနီၤ. အဃိန့ၣ် မ့ၢ်ဘၣ်ဃးလၢပှၤတဂၤအသံန့ၣ် ဟဲက့ၤလီၤတၢ် ဟဲက့ၤဂဲၤတၢ်, မ့ၢ်အဂ့ၢ်အကျိၤန့ၣ် မ့ၢ်ကမၤသးဒ်လဲၣ်. တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, ဖါတံၢ်အိၣ်ဝဲဒၣ်တဂၤ, ပှၤဖါတံၢ်တဂၤဒီး အနီၢ်ကီၢ်ကီၢ်န့ၣ်ဒီး အမံၤအသၣ်ဒ်ပှၤတကိးဖျါဘၣ်. တၢ်မၤဖဲတၢ်တဲတဖျၢၣ်ဒီး ပှၤကိးဝဲအမံၤလၢဖါတံၢ်ဒါ, ဖါတံၢ်ဒါနၤ. အဃိန့ၣ် အဒူအတဝီဒီးတကိးဖျါဘၣ်, ခီဖျိလၢအဖိအလံၤအပုၢ်အဝဲၢ်အိၣ်ဒံးအဃိန့ၣ်ဒီး တၢ်တကိးဖျါဝဲဒၣ်ဘၣ်. အဃိန့ၣ်ဝံသးစူၤ အဃိန့ၣ် တၢ်တဲဘၣ်ဃးလၢဖါတံၢ်ဒါန့ၣ် ကဲဒၣ်ပှၤတဂၤလၢပှၤခုဖံးခုမၤလီၤ, အကဲဒၣ်လဲၤသမါဘၣ်တၢ်န့ၣ်, ဘၣ်ဃးလၢအဝဲတဲာ်သ့ၣ်သ့ၣ်မတၤ, အတဲခိၣ်သ့ၣ်မတၤ, တၢ်သ့ၣ်တဖၣ်န့ၣ် ပှၤတဲဝဲစုလီၢ်ဂ့ၤပှၢ်တၢၢ်လီၤ. အိၣ်ဒၣ်ဖဲဒူပူၤသဝီပူၤန့ၣ် တၢ်တဲတူၢ်ငါတၢ်သ့ခဲလၢာ်တနီၤန့ၣ် မၢပှၤမၢလဲၤကျိးန့ၢ်ပှၤသ့ၣ်အိၣ်က့ၤ, လဲၤကျိးန့ၢ်ပှၤဝါအိၣ်က့ၤ, ခူၣ်လီၤန့ၢ်ပှၤတၢ်ပူၤတၢ်တၢၢ်သ့ၣ်မတၤန့ၣ်, ဖါတံၢ်ဒါန့ၣ်မၤဝဲဒၣ်ခဲလၢာ်လီၤနၤ. တၢ်မၤဖါတံၢ်ဒါဖဲန့ၣ် ဆၢကတီၢ်ခါန့ၣ် တၢ်တဲဝဲဒၣ် အသးနံၣ်န့ၣ် ကအိၣ်ဒၣ်လၢအနံၣ် 50, 51, 52 လၢန့ၣ်ကလံ, ညါပှၢ်ထီၣ်ဖးဒိၣ်လံ. အဃိန့ၣ် ဖါတံၢ်ဒါန့ၣ် တၢ်တဲအလုၢ်လီၢ်အသးသမူ တၢ်တဲတနံၤဘၣ်တနံၤ တသီဘၣ်တသီညါ. တၢ်မၤဖါတံၢ်ဒါန့ၣ်ဒ်န့ၣ် အဆွေအမျိုးအိၣ်အါဒီးက့နၤ ပှၤတဂၤန့ၣ်, တၢ်မၤဖဲဟံၣ်ပူၤန့ၣ် အိၣ်ဒီးအမိၢ်သးပှၢ်တဂၤ, အမိၢ်သးပှၢ်န့ၣ် ပကကိးလၢဖံဖးဒိၣ်မးနၤနီၤ. တဘျီန့ၣ် တၢ်တဲဘၣ်တနံၤန့ၣ် ဘူးထီၣ်ဘူးလီၤလၢ တၢ်စူၤလီၤသီဧါ မ့ၢ်ဘၣ်ဃးလၢတၢ်ကယီၤထီၣ်သီလၢန့ၣ်တကပၤလီၤနၤ. အဃိန့ၣ် ပှၤသဝီဖိဝဲဒၣ်တဂၤ, ပှၤသဝီဖိတဂၤန့ၣ် အဝဲဟဲလၢဖါတံၢ်ဒါန့ၣ်, ဟဲကိးဖါတံၢ်ဒါန့ၣ် ဝဲဒိၣ်ဖု, ဝဲဒိၣ်ဖု, မၤနၤလီၤဒိၣ်ဖု, မၤနီတမံၤဘၣ် တၢ်တဲအီၤဒိၣ်ဖု, ဘၣ်လီၤဘၣ်မံၤမံၤအီၤ, ဒီးယအဲၣ်ဒိးမၢနၤတၢ်စဲးဖိနၤ တၢ်တဲအီၤဒိၣ်ဖု, တၢ်နကမၢမနုၤလဲၣ် တၢ်တဲအီၤ မ့ၢ်ဘၣ်သးမၢမၢဒီး တမ့ၢ်မးအံၤ ဖဲသးဟံၣ်ကပၤအိၣ်ဒီးသ့ၣ်ဖးဒိၣ်တခိၣ်န့ၣ် ပှၤတၢ်မ့ၢ်စူၤဃုကုဒီး ပှၤဒီးအံၤဒီး မ့ၢ်ဘၣ်ဒီးလၢသူၣ်လီၤလီဖျးဒီး အဒ့န့ၣ်ကလီၤကိၢ်ဘၣ်ဒီး ကလီၤတဲာ်ဘၣ်ဒီး ကတပှၢ်ဘၣ်ဒီး ယဟံၣ်ယဃီဒီး ပှၤကမၤတပ့ၢ်ဝဲနၤ, အအံၤနလဲၤကျိးန့ၢ်ဧါ ယသ့ၣ်တခိၣ်န့ၣ်ထံၣ်, ကျိးန့ၢ်ဧါဒ်အတြၢ်ခဲလၢာ်န့ၣ် တၢ်တဲအီၤဒိၣ်ဖု, အဘိးအလဲဒီး ကွၢ်ဖဲနကကိးန့ၣ် သးက့ၤနၤဒၣ်ဝဲ တၢ်တဲအီၤ. ပှၤဖါတံၢ်ဒါဒီး ဘၣ်ဃးလၢထီၣ်သ့ၣ်ထီၣ်ဝၣ်သ့ၣ်မတၤန့ၣ် တၢ်တဲဒၣ် ပှၤဝဲန့ၣ် စုဘုးခီၣ်ဘုးယုၢ်လီၤ, ဖံးညီနုၢ်မၤညီနုၢ်လီၤနၤ. ဒီးဖါတံၢ်ဒါတၢ်တဲအီၤ မ့မ့ၢ်န့ၣ်န့ၣ် တမံၤမံၤတမံၤဒီး ခဲမုၢ်ဆ့ၣ်မးနီၤ တၢ်တဲအီၤဒိၣ်ဖု, တၢ်တဟါညါအံၤ တၢ်မုၢ်တအိၣ်လါတအိၣ်လၢၤဒီး မၤလၢခဲမုၢ်ဆ့ၣ်နီၤ တၢ်တဲအီၤ. ခဲမုၢ်ဆ့ၣ်သ့ၣ် တၢ်တဲအီၤဒိၣ်ဖု. တဘျီန့ၣ် ဖါတံၢ်ဒါန့ၣ် ပှၤအဝဲသူၣ်ခုသးခု ဖါတံၢ်ဒါန့ၣ် တၢ်တဲမ့ၢ်ဘၣ်ဃးလၢအဖိခွါလၢအဒိၣ်ကတၢၢ်တၢ်န့ၣ် အဖိအိၣ်နီၢ်ဆိလံ တၢ်မၤဒံၣ်ဖိဖိလံၤကၢ်ဃၢၤဒီး ပှၤတတဲဖျါတကိးဖျါဝဲမံၤသၣ်ဘၣ်, တဲဖဲဖါတံၢ်ဒါတဂၤအဂ့ၢ်အကျိၤလၢနၤနီၤ. အဃိန့ၣ် တၢ်တဲပမ့ၢ်တဲဒီးလၢဖုန့ၣ် မၤကဒံမၤကဒါန့ၣ် မုၢ်ဆ့ၣ်ထီၣ်ကဒီးတဂီၤနၤ, ပတုၤလၢမုၢ်ဝါထီၣ်ကဒီးတဂီၤန့ၣ် ဖါတံၢ်ဒါအီၣ်မ့ၤအီထံဝံၤန့ၣ် ကဘၣ်လၢ 7 နၣ်ရံၣ် 8 နၣ်ရံၣ်နၤ. ဖါတံၢ်ဒါန့ၣ် လဲၤဝဲလၢဒိၣ်ဖုတဂၤန့ၣ်ဟံၣ်န့ၣ် လဲၤကၠီဝဲတၢ်ဖိတၢ်လံၤ မ့ၢ်ကွၢ် မ့ၢ်ဃဲၤဖိကွၢ်ဖိ တၢ်ဖိတၢ်လံၤလၢကကျီၤသ့ၣ်အဂီၢ်မး, လဲၤတုၤဖဲခီၣ်ထံးလီၤ ကိးဝဲဒိၣ်ဖု, ဝဲဒိၣ်ဖု, ဖျီမၤမနုၤလီၤ, မၤနီတမံၤဘၣ်ဒိၣ်ဖု, ဒီးအိၣ်ခိးနၤဖးယံာ်ကံလၢဒီး တၢ်နဟဲပၢၢ်ထီၣ်ခါလၢ်, အပှၤဟဲပၢၢ်ထီၣ်ခါလဲၣ် တၢ်တဲဒိၣ်ဖု, ပှၤဖဲမုၢ်ကီးတချုးတဒးတဝၣ်ဘၣ်နၤ တၢ်တဲအီၤ, ကဲမ့ၢ်မံၤမ့ၢ်ဒီး ယကဘၣ်လဲၤထီၣ်ကျီၤဆိဝဲကနသ့ၣ်လီၤသၢ ဒီးဒိၣ်ဖု မၤမ့ၢ်မုာ်နီၢ်တၢ်တဲအီၤ, တၢ်နံၤညါဒီး တၢ်အၢအၢမူခိၣ်န့ၣ် ကဘၣ်လၢဖှံလီၤဝဲကယီကယီကယီက့နၤ. ဟဲ ဖါတံၢ်ဒါတၢ်တဲအီၤဘၣ်နီတမံၤဘၣ် တၢ်တဲအီၤဒိၣ်ဖု, ပှၤဒ်သိးဝဲစုဘုးခီၣ်ဘုးကဲတၢ်အုးလံ, ပကျီၤသ့ၣ်ကျီၤဝၣ်ညီနုၢ်ယဲ တလီၢ်ကိၢ်န့ၣ်သးဂီၢ်တဂ့ၤ တဲဝဲဒၣ်. အဃိန့ၣ် ပှၤတဲကတၢၢ်န့ၣ် ဖါတံၢ်ဒါန့ၣ် ဝံၤထီၣ်မ့ၢ်အဃဲၤဖိအကွၢ်ဖိအထီၣ်ဝဲလၢသ့ၣ်ဒ့န့ၣ်, ထီၣ်ထီၣ်ဝဲတၢ်တဲသ့ၣ်တခိၣ်န့ၣ် အတၢ်ဒ့အတြၢ်အါဒီးက့ ဖဲအဖုၣ်ဖုၣ်ဆီန့ၣ် ပှၤဖါတံၢ်ဒါန့ၣ် လူၤကျီၤဝဲဒၣ်ဆိဘၣ်စၢၤလၢအဒ့ဆံး အဒ့ဆံးသ့ၣ်တဖၣ်န့ၣ်, ပှၤဖါတံၢ်ဒါန့ၣ် ကျီတကျီ ကျီတကျီ ကျီတကျီန့ၣ် တပျၢ်ဖိန့ၣ် ဒ့ပှၢ်လီၤသီၣ်ညါကြီ ပှၤထီၣ်ကျီ ထီၣ်ကျီ ထီၣ်ကျီဒီးန့ၣ် တၢ်တဲဝဲန့ၣ် ပှၤမုၢ်ထူၣ်မုၢ်ဃံလီၤန့ၣ် အဒ့အတြၢ်လၢအဖိဆံးသ့ၣ်တဖၣ်န့ၣ် တၢ်တဲဝဲဒၣ် လၢလိယၤညါ, တၢ်မၤအိၣ်ဒီးက့ၤလၢအဒ့လၢအဖးဒိၣ်သ့ၣ်တဖၣ်န့ၣ် ပှၤဖါတံၢ်ဒါန့ၣ် တၢ်တဲဝဲဒၣ် မ့ၢ်ဘၣ်ဃးတၢ်လဲၤခီဖျိတကပၤန့ၣ်ဒ်မုၢ်နီၢ်ယံလီၤ. တဘျီန့ၣ်ထီၣ်ကျိၤဒီးလၢအဒ့ဖးဒိၣ်န့ၣ် ပှၤကျိၤဆိကဲန့ၣ် မၤဝဲတကုာ်တကုာ်လီၤလၢအိၣ်တၢ်ဖုၣ်န့ၣ် ဝဲကျိၤက့ၤလၢအဒ့တီလိၤန့ၣ် ပှၤတၢ်တွဲကျိၤကျိၤန့ၣ် တၢ်တွဲကဘၣ်လၢမုၢ်ဃ့လီၤ 3 နၣ်ရံၣ်ဘျဲၣ်ဘျဲၣ်လံ. မုၢ်ဃ့လီၤ 3 နၣ်ရံၣ်ဘျဲၣ်ဘျဲၣ်န့ၣ် တၢ်တနံၤန့ၣ် တၢ်တနံၤနၤ မုၢ်ခိၣ်န့ၣ် အၢၣ်အုးဒီဒီတနံၤန့ၣ် မုၢ်ခိၣ်ဖုၣ်လီၤစဲးပြဲး စဲးပြဲးစဲးပြဲးနၤ. ဖါတံၢ်ဒါန့ၣ် တၢ်တွဲကျိၤဝဲဒၣ်သ့ၣ်ဒ့န့ၣ် ဘူးဒီးဘူးလီၤကဝံၤလံ အတၢ်ကိၢ်ထီၣ်ဖဲန့ၣ် ခံဒ့သၢဒ့လၢအဒိၣ်န့ၣ် ဘၣ်ဆၣ်သနာ်က့န့ၣ် လၢအဒ့တကျါန့ၣ် အဒ့အကျါတဒ့န့ၣ် ဖါတံၢ်ဒါန့ၣ် တၢ်တွဲဒၣ် အဝဲကျိၤကျိၤကျိၤန့ၣ် တၢ်တွဲဒၣ်ပှၤ အသ့ၣ်ဒ့န့ၣ် ဒ်သိးလၢတၢ်ကက့ၤဖှီၣ်တၢ်ကစၢ်နၤဧၢ ပှၤဒ်သိးလၢတၢ်ကဖှီၣ်တၢ်ကစၢ်န့ၣ် ဖါတံၢ်ဒါန့ၣ် အဝဲဂုာ်လီၢ်ခံတကဲးဒီး အခီၣ်န့ၣ်အဘျ့ဒီးယဲနၤ တကၠီခိၣ်န့ၣ်လီၤ တဲဝဲလၢသ့ၣ်ခီၣ်ထံးန့ၣ် အူဘၣ် ပှၤဖါတံၢ်ဒါန့ၣ် ကိးပသူလီၤတဲာ်န့ၣ် တၢ်တွဲပှၤအချၢဃံအပျိၢ်တဘိန့ၣ် အတၢ်ကၢ်နၤ တၢ်တွဲတမ့ၢ်လၢသံတဘျီဃီဘၣ်. ခံမံၤတမံၤန့ၣ် အဝဲလီၤတဲာ်န့ၣ် ဘၣ်ဒီးခၢးယဲနၤ ဖဲမုၢ်ကိးဝဲကျိၤဝဲသ့ၣ်ဒ့ဝၣ်ဒ့န့ၣ် တၢ်သ့ၣ်ဒ့ဝၣ်ဒ့လၢအတပှၢ်တၢ်ဆၢန့ၣ် မၤသးအိၣ်လီၤခိၣ်ကၠူမနၤခိၣ်ကၠူန့ၣ် တၢ်ဆဲးဘၣ်တတီဖဲအခံကိၢ်ဒီးန့ၣ် ပြူၤန့ၣ် ပှၤဖါတံၢ်ဒါန့ၣ် ဟီၣ်ကိးပသူ ဒိၣ်ဖုန့ၣ်ဟဲစံၣ်လီၤလံ. ဟဲစံၣ်လီၤတုၤဝဲဃီန့ၣ် ဘျီတၢ်တီဒိၣ်ဖု ပှၤဘျီန့ၣ် ဖါတံၢ်ဒါန့ၣ် ကိးပသူကိးပတီၤလံ ကိးပသူကိးပတီၤန့ၣ် ပှၤမ့ၢ်ဘၣ်ဃးလၢဖံပာ်ဒိၣ်န့ၣ် ဟဲလံ ဟဲစံၣ်တုၤတုၤဖျီၣ်တၢ်တဲအီၤဖိခွါ ဒီးနမၤဒီးကလဲၣ် ဟ့ ဟ့ တဲတၢ်ပိၢ်တၢ်တကဲလၢၤဘၣ်. တဘျီန့ၣ် တၢ်ချၢဃံန့ၣ် တၢ်ပျိၢ်ဃံကၢ်ဒီးဘိဒီး လီၤဃံလၢထံးခံ လၢခံတပၤဒ်တဲာ်တဘၣ်ယိၣ်ဘၣ်နၤ. တဘျီန့ၣ်တၢ်တွဲန့ၣ် ပှၤလဲၤဆၢလၢတၢ်ဆါဟံၣ်န့ၣ် ဒၢးထီၣ်လၢန့ၣ်ကဘၣ်လဲၤလၢတၢ်ဆါဟံၣ်န့ၣ် ပှၤကတ့ၤတၢ်လၢကျဲလံဘၣ် 1 နၣ်ရံၣ် 2 နၣ်ရံၣ်ညါနၤဧၢ. တၢ်မၤသဝီဖဲလဲၣ်တဖျၢၣ်လဲၣ် တၢ်ဆါဟံၣ်ဖဲလဲၣ်တဖျၢၣ်လဲၣ်ဒီး ယတသ့ၣ်ညါယဲဘၣ်. တၢ်တဲပျးယဲကဲဒီး ယတဲပျးသုယဲကဲလီၤ. ပှၤနၤတၢ်တွဲလဲၤလီၤလၢတၢ်ဆါဟံၣ်လၢမုၢ်နုာ်တကပၤန့ၣ် လဲၤလဲၤလဲၤတုၤလၢတၢ်ဆါဟံၣ်န့ၣ် တၢ်တွဲဒၣ်ဘၣ်ဃးလၢကသံၣ်သရၣ်မုၣ်သံၣ်သရၣ်ခွါဒီး ပယီၤပာ်ယဲ ပှၤကညီပာ်ယဲ ဖျိဖိသ့ၣ်မတၤဒီးပာ်ယဲလီၤမးတၢ်န့ၣ် လူမျိုးစုံယဲလီၤ. မ့ၢ်ဘၣ်ဃးလၢပှၤဆူးမၤဆါဒီး သူၣ်က့သးပှၢ်ဖိဒံဖိသၣ်ဒီး ပှၤလဲၤထီၣ်တဘျုးညါယဲနၤ. ပှၤဝဲဘၣ်ကူစါယါဘျါန့ၣ် တၢ်တွဲလဲၤအိၣ်ဝဲတၢ်ဆါဟံၣ်န့ၣ် ကထီၣ်ဘးဝဲတနွံ မၤသးအတၢ်ကိးညါလီၤက့ၤ ကိးညါနာ်က့သ့ၣ် မ့မ့ၢ်လၢအခံတကုာ်န့ၣ် တၢ်တွဲဒၣ်အဝဲဟးဝဲတသ့လၢၤဘၣ်. မ့ၢ်ဟးဝဲဒၣ်န့ၣ် တၢ်တွဲဒ်သိးကဘၣ်ဟးတူၢ်ဝဲအခံန့ၣ် ရီရီကနၢ ပှၤတဘျီန့ၣ် မ့ၢ်ဘၣ်ဃးလၢအကစၢ်ဒ်သူၣ်ဘၣ်ဖှီၣ်သးဘၣ်ဖှီၣ်လံ တဘျီန့ၣ် အဝဲစံၣ်လီၤက့ၤတၢ်ဆါဟံၣ်နၤ စံၣ်လီၤက့ၤလၢတၢ်ဆါဟံၣ်လီၤန့ၣ် အဝဲဟဲက့ၤလၢအိၣ်လၢဟံၣ်လၢဃီန့ၣ် ဖါတံၢ်ဒါန့ၣ် ဟဲက့ၤအိၣ်လၢဟံၣ် ဟဲက့ၤအိၣ်လၢဃီနာ်က့သ့ၣ် တၢ်တွဲအိၣ်ဝဲတမုာ်တယုၢ်ဘၣ် တၢ်ဝဲကဲထီၣ်ပှၤလၢပှၤဖံးညီနုၢ်မၤညီနုၢ်တၢ်နၤ ဒ်သိးလၢပှၤမ့ၢ်မၢထီၣ်မၢလီၤလၢတ့န့ၢ်ပှၤခိၣ်ဆ့ၣ်နီၤ မ့ၢ်ခိၣ်အီၣ်မ့ၤ ဒ်သိးလၢသ့ၣ်တၢ်ဝဲပာ်ဆ့ကူဆ့ကၤ ပှၤတသ့ဖဲသ့န့ၣ် တ့လဲၤလိၤညါနၤ တၢ်တွဲဒၣ် အဝဲအိၣ်ဒီးအဝဲတ့တၢ်န့ၣ် အဝဲဆ့ၣ်နီၤတၢ်ယံၤနၤ ဒ်သိးလၢညါဝဲလီၤတဲာ်ဝဲဒၣ်ဒ်သိး အသ့ၣ်က့ၤကမူၣ်ဝၣ်က့ၤကမူၣ်ဘၣ်ဒီးတၢ်န့ၣ် ကအိၣ်ထီၣ်လၢအတၢ်ပူၤလီၢ်ပူၤတ့ၢ်ဝဲအခံကိၢ်န့ၣ် ဒ်သိးခံမ့ၢ်ပျိကၢ်ဒီးဖဲန့ၣ် အတၢ်ဘျါန့ၣ်အီၤတဂ့ၤတဝၢ်တဝၢ်နၤ အဝဲဆ့ၣ်နီၤအါထီၣ်အါထီၣ်အါထီၣ်ယံာ်ထီၣ်ယံာ်ထီၣ်န့ၣ် အတၢ်န့ၣ်ဟဲနးထီၣ်က့ၤန့ၢ်အီၤနၤ ဟဲနးထီၣ်က့ၤန့ၣ် ကစၢ်ဒီးဖံးတၢ်တပ့ၢ်မၤတပ့ၢ် ကအုကစွါဆ့ၣ်နီၤက့ၤမးဆ့ၣ်နီၤက့ၤတပ့ၢ်လၢၤဘၣ် ဘၣ်အိၣ်က့ၤလၢမံနီၤက့န့ၣ် ဝဲမ့ၢ်ဘၣ်ဃးလၢအဖိအမါဒီးအမိၢ်သ့ၣ်မတၤဒီး ဒီးအပုၢ်အဝဲၢ်န့ၣ် ဘၣ်ဒီးကွၢ်တလိၤညါလီၤဘၣ်နၤ မ့ၢ်ပှၤတဂၤအံၤဒီး အတၢ်တခါဒ်ဟဲက့ၤနးထီၣ်ကွ့ၢ်ကွ့ၢ်နၤဧၢ ဒ်သိးဘၣ်ဃးလၢအမါသ့ၣ်မတၤအဖိသ့ၣ်မတၤကွၢ်လၢအခံကိၢ်န့ၣ် တၢ်ဝဲဒၣ်ဒီးအတၢ်ပူၤလီၢ်န့ၣ်ဒီးအပဲဘၢအိၣ်တဆၢနၤ မ့ၢ်အတၢ်ဘၣ်တၢ်နၢဃိလၢညါဒ်လဲၣ်ဒ်လဲၣ်တဘၣ်ဘၣ် တၢ်လၢတၢ်ဆူးတၢ်ဆါမျိုး ပတလဲၤခီဖျိအမျိုး ပတသ့ၣ်ညါပတနၢ်ပၢၢ်ဘၣ်နီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ် တၢ်ဝဲဒၣ်ဖါတံၢ်ဒါဒီး ကစၢ်ဒီးကဘၣ်တူၢ်ဘၣ်တၢ်ခီၣ်ဘၣ်တၢ်လိၤ ကအုကစွါ မံတန့ၢ်အီၣ်တဝံၣ်လၢၤဘၣ်. တဘျီန့ၣ် တၢ်တွဲမ့ၢ်ဘၣ်ဃးလၢ အပုၢ်အဝဲၢ်အဖိမါသ့ၣ်ပတၢ်မၤ ဒီးဖံဖးဒိၣ်န့ၣ် ပှၤလဲၤဆှၢကဒီးလၢတၢ်ဆါဟံၣ်နၤ, ပှၤလဲၤဆှၢကဒီးဖဲတၢ်ဆါဟံၣ်န့ၣ် တဲဒၣ်ဖိစၢ်န့ၣ် လဲၤဒၣ်ဖံဖးဒိၣ်တဂၤ ဒီးအဖိဒီးအမါ လဲၤဒၣ်ပှဲၤန့ၣ်လီၤ. မ့ၢ်လၢအပုၢ်အဝဲၢ်ဃီဒ်လဲၤတချုးဘၣ်, ကဘၣ်အိၣ်ခိးတၢ်လၢဟံၣ်လၢဃီက့နၤ ဘၣ်ဒီးတဲဖိစၢ်န့ၣ်. တဘျီန့ၣ် လဲၤထီၣ်ဝဲတၢ်ဆါဟံၣ်န့ၣ် တၢ်တွဲဒၣ်ကဘၣ်ဝဲ 2 သီ 3 သီဒီး အဝဲသးသမူဟးထီၣ်က့ၤနၤ, သးသမူဟးထီၣ်န့ၣ် ဘၣ်လၢမုၢ်ဟါလီၤ 7 နၣ်ရံၣ်န့ၣ်, မုၢ်ဟါလီၤ 7 နၣ်ရံၣ်လီၤန့ၣ် မ့ၢ်ဘၣ်ဃးလၢတနီၤနီၤဒီး ပကတဲမးတၢ်စူၢ်တၢ်နာ် ဒူသဝီတဖျၢၣ်ဖျၢၣ်ဒီးတဒ်သိးယံၤဘၣ်. အဃိန့ၣ် လၢလၤတကုာ်ဒီး အါတက့ၢ်လၢပှၤဘါသီခါလီၤမၢ်နၤနီၤ. အဃိန့ၣ် တၢ်တံၤဘၣ်ဃးလၢတံၤဖါတံၢ်ဒါန့ၣ် အဝဲသံဝံၤန့ၣ် ဒ်သိးလၢအမါမ့ၢ်အဖိတဂၤဂၤ ဒ်လၢသံဝံၤန့ၣ် ပှၤဒၢဘံၣ်အီၤက့န့ၣ် ပှၤဘံဝဲဒီးလုၢ်နၤ ပှၤဘံထီၣ်ဝဲလၢလုၢ်လီၤန့ၣ် ခဲခါအံၤဘၣ်လၢမုၢ်နၤတၢ်ခံးဘျီဒီး ပှၤကက့ၤကၠီၤအကၠိၣ်တဘျီဃီလၢဟံၣ်လၢဃီဒီး တ တသ့တက့ၢ်ဘၣ် မုၢ်နၤတၢ်ခံးကဘၣ်က့ၤတၢ်တဘျုးနၣ်ရံၣ်ညါဒီး အဃိန့ၣ် ပှၤလဲၤပာ်ဝဲလၢပှၤသံအရူတဖျၢၣ်န့ၣ် ပှၤသံအခါတဖျၢၣ်န့ၣ် အိၣ်တဘိတယံၤဝဲဒၣ်ဒီး မံအိၣ်ဘှံးလီၢ်သးဖဲန့ၣ်က့ၢ်ဘၣ်. တဘျီပှၤလဲၤပာ်ဝဲဖဲန့ၣ်နၤ ပှၤလဲၤပာ်ဝဲဖဲန့ၣ် မ့ၢ်ဘၣ်ဃးလၢဖံဖးဒိၣ်ဒုးသူၣ်ဘၣ်ဖှီၣ်သးဘၣ်ဖှီၣ် အဖိခွါတံၤဒါတဂၤတၢ်သံန့ၣ်အီၤ မ့မ့ၢ်ဒီးအဖိအမါဒီးအလံၤမုၣ်သ့ၣ်မတၤ တၢ်အိၣ်ခိးတၢ်ဖဲခါဃၢၤဖဲန့ၣ် ဖၠါဖိန့ၣ် ဘၣ်ဃးလၢသရၣ်မုၣ်ဒီးသရၣ်ခွါဟဲလံ. က့န့ၣ် သရၣ်ခွါန့ၣ်ကဘၣ်လၢပယီၤ မ့ၢ်ဘၣ်ဃးသရၣ်မုၣ်ကဘၣ်လၢပှၤကညီ ဘၣ်ဒီးမၤစၢၤတၢ်ဖဲစုထံးခီၣ်ထံးက့န့ၣ်ဒီး တဘျီန့ၣ်အဝဲလဲၤလီၤဖဲပှၤသံခါပူၤန့ၣ် လဲၤလီၤဖဲပှၤသံခါပူၤလီၤဒီး အဝဲကဘ့ၣ်လီၤက့ၤဝဲဒၣ်ပှၤလုၢ်တခါန့ၣ်နၤ. တဘျီန့ၣ် ဖံဖးဒိၣ်န့ၣ်ထံၣ်ဝဲဒၣ်န့ၣ် ဖံဖးဒိၣ်ဟဲလီၤတဲာ်တဲာ်တဲာ် ဟ့ တၢ်လံတၢ်လံ ဘ့ၣ်လီၤတဂ့ၤ ဘ့ၣ်လီၤတဂ့ၤ ဖံတၢ်ဧၢ ဘ့ၣ်လီၤတဂ့ၤတၢ်န့ၣ် ဘ့ၣ်လီၤဒ်တပ့ၢ်ဘၣ်နၤ. ဒီးမ့ၢ်ဘၣ်ဃးလၢပယီၤသရၣ်န့ၣ် တၢ်တဲအီၤဒီးဖံဒီး ဘ့ၣ်လီၤတဲာ်ဂ့ၤလီၤဒ်နကမၤယဲလဲၣ်. အံၤဒီးပကဘၣ်သ့ကဆှဲကဆှီဒံးပှၤသံဒံး ဘၣ်ပျဲလုၢ်ထံလုၢ်နိမ့ၢ်ဝံၤဒီး ကဘၣ်ပျဲသိးက့ၤအဆ့ကူဆ့ကၤလၢသိး တနတဘ့ၣ်လီၤလီၤဒ်ပပျဲသိးဆ့ကူဆ့ကၤသ့ဝဲလီၤ. အံၤဒီးဖံဖးဒိၣ်န့ၣ်တြီလံ ကဲတၢ်တဲအီၤတၢ်လံၤသ့ဧၢ, ဒ်သိးပတၢ်ဒုၣ်တၢ်ထုးန့ၣ် တၢ်လၢပှၤမ့ၢ်သံန့ၣ် အစုလၢပှၤဘံထီၣ်ဝဲလၢလၢခါအံၤ ပှၤဘံအမ့ၢ်ဝံၤန့ၣ် သုတဘၣ်လိၣ်ဃဲၣ်လီၤလၢၤတဂ့ၤ. သုမ့ၢ်ဃဲၣ်လီၤန့ၣ် အဝဲသ့ၣ်သ့ၣ်န့ၣ် က့ၤဘၣ်လီၢ်ကျဲတမုာ်ဘၣ်န့ၣ် ဟဲက့ၤဂဲၤဝဲညီလီၤ တၢ်တဲအီၤ. ပှၤဒီးလၢပကတဲမၤသရူးသရၣ်တနီၤနီၤဒီး ဒ်သိးတၢ်ဒုၣ်တၢ်ထုးဒီး တမ့ၢ်လၢဒ်သိးကိးဂၤဒဲးဘၣ်က့န့ၣ် တနာ်ဝဲဒိၣ်ဒိၣ်ယံာ်ဘၣ်ဒီး တၢ်တဲအီၤဖံ အတဘၣ်နီတမံၤယဲလဲၣ် ပှၤဒီးပှၤသံန့ၣ်ဒီး ပှၤက့ၤလီၤတၢ်တဲအီၤ. တမံၤမံၤမ့ၢ်မ့ၢ် ပဘၣ်သ့ကဆှီက့ၤဒီး ပှၤကၠိၣ်ဒံးဒီး ဘၣ်ပျဲသိးက့ၤအဆ့ကူဆ့ကၤလၢသိး တဘျီန့ၣ်မၤတဘၣ်နၤ. တဘျီဒ်မ့ၢ်ဘၣ်ဃးလၢအဆွေမျိုးန့ၣ် ဟဲက့ၤထီၣ်ဆ့ၣ်နီၤဝဲဖဲခါဃၢၤန့ၣ် ဆ့ၣ်နီၤမိၢ်တၢ်တဂၤ တဂၤတဂၤနၤ. တဘျီဒီးကသံၣ်သရၣ်မုၣ်ဧါ ကသံၣ်သရၣ်ခွါန့ၣ် ဃဲၤလီၤက့ၤဝဲအလုၢ်တခါန့ၣ် ဃဲၤလီၤက့ၤဝဲအလုၢ်တခါန့ၣ်ဝံၤန့ၣ် ပှၤပျဲလုၢ်က့ၤဝဲထံဖိနိဖိသ့ကဆှဲကဆှီဝဲဝံၤန့ၣ် ပှၤပျဲသိးအဆ့ကူဆ့ကၤဘျီဒီး ပှၤဟဲ ပှၤက့ၤဘံတၢ်န့ၣ်အစုဖဲအလုၢ်ခါန့ၣ်ဒီး က့ၤဘံန့ၣ်အစုလုၢ်ခါန့ၣ် ကဘၣ်လၢ 8 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 9 နၣ်ရံၣ်လံ. ကသံၣ်သရၣ်ဒီးက့ၤဝဲလၢလီၢ်ကျဲန့ၣ် ဖဲန့ၣ်သဖၠၣ်ဖိန့ၣ်ဒီးလၢပှၤသံခါပူၤန့ၣ် နၢ်ဟူဒီးသၣ်မံညီၤအ့ၣ်လိာ်သးနၤဧၢ ဝဲသၣ်မံညီၤန့ၣ် အ့ၣ်တပျၢၤသးဖဲန့ၣ် သီၣ်ညါ ငွါ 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 ဖဲန့ၣ်နၤ. ဟ့ တဘျီန့ၣ်ဒီး ဖံဖးဒိၣ်န့ၣ် ခိၣ်ကဖီလံ အ့ၣ်အ့ၣ်ကွၢ်ဝဲဒံဖိဖိလံၤသ့ၣ်တဖၣ်န့ၣ် ကဲတၢ်တဲတၢ်လံ ဖိမုၣ်နီၤ အံၤတဘျီဒီး ဖါတံၢ်ဒါဒီးဟဲက့ၤဂဲၤထီၣ်ပှၤလံဧါဒီးနၤ အံၤဒီးပှၤလဲၤဃ့ၣ်လီၤဘၣ်အလုၢ်လီၤ ပှၤက့ၤဘံထီၣ်ဒီးယဲန့ၣ်ဒီး တကဲထီၣ်လၢၤဘၣ် သၣ်မံညီၤအ့ၣ်လိာ်သးတမီၢ်န့ၣ်ဒီး လီၤပျံၤတၢ်မး တၢ်သ့ၣ်တဖၣ်န့ၣ် တၢ်ဝံတၢ်ကလၤသ့ၣ်တဖၣ်ဒီး ကွၢ်နီၣ်ကွၢ်ဃာ်ပုၢ်ဖိဝဲၢ်ဖိသ့ၣ်တဒ်သိးလၢအိၣ်မူခါဘၣ် တၢ်သ့ၣ်တဖၣ်န့ၣ် ဒီးအလံၤသ့ၣ်မတၤန့ၣ် ခိၣ်ကဖီထီၣ်တဂၤဂၤ မ့ၢ်ဘၣ်တၢ်တဲအီၤတၢ်ဖံ အတဲကြီနီၣ်ကၠိန့ၣ်ဒီး ဘၣ်ဒီးခံမံၤတမံၤဒီး ဖဲခါပူၤန့ၣ် ကဘၣ်လၢသၣ်မံညီၤသ့ၣ်မတၤအအိၣ်ဖဲန့ၣ်ဒီး အအ့ၣ်ဘၣ်လိာ်သးက့န့ၣ်ဟီဧါ. ဒီးမ့ၢ်နၤနၤတနၤဘၣ်ဝံၤလီၤ တၢ်တဲအီၤတၢ်လံ ဖံန့ၣ်သ့ၣ်ကစ့ပၠးလၢ ခဲလၢာ်ခဲဆ့ ဖံစ့ပၠးတဘၣ်ယံၤဘၣ်. ဘၣ်မနုၤဃိလဲၣ် တၢ်ဒုၣ်တၢ်ထုးသ့ၣ်တဖၣ်န့ၣ် အိၣ်ပာ်လၢပမိၢ်ပၢ်ဖံဖုအစိၤဖးယံာ်လံ တၢ်သ့ၣ်တဖၣ်န့ၣ် တဘျီန့ၣ် တၢ်တဲန့ၣ် မ့ၢ်တဲလၢဖဲန့ၣ် မၤကဒံမၤတၢ်န့ၣ် ပၢၢ်တုၤလၢမုၢ်ဝါထီၣ်တဂီၤနၤ, ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် ပှၤဟဲက့ၤကၠီဝဲဒၣ်ဖါတံၢ်ဒါတၢ်န့ၣ်အကၠိၣ်န့ၣ်, ဟဲက့ၤ ဟဲက့ၤ ဟဲက့ၤတုၤလၢဖံဖးဒိၣ်အဟံၣ်လီၤန့ၣ်, ဝဲဒၣ်တဲဝဲဒၣ်ဒီး ပှၤတ့န့ၢ်အခီမနၤအခီလံ, တဘျီန့ၣ် ပှၤပၢမံနီၤဖဲသၣ်လၣ်ပူၤန့ၣ်, အခီဒီးပှၤပာ်ဝဲဖဲ ပကတဲမၤဟံၣ်ပူၤန့ၣ်, တၢ်မၤဝဲတပုၢ်နုာ်လၢခီပူၤဒံးဘၣ် တဘျီန့ၣ် တၢ်ဒၣ်ပှၤဒူဖိသဝီဖိန့ၣ် ပှၤဟဲညါတဂၤဝံၤတဂၤ, တဂၤဝံၤတဂၤ အိၣ်ဖဲဒူဖိသဝီပူၤန့ၣ် တၢ်အိၣ်ဒၣ်သဝီတဖျၢၣ်ဃီလီၤဒီး ပကတဲမၤမၤဘူၣ်မၤဘါဂ့ၤ ပှၤသံဂ့ၤ အါတက့ၢ်လၢပှၤဟဲမၤစၢၤတၢ်လၢစုထံးခီၣ်ထံးမး, ပှၤဟဲမၤစၢၤတၢ်န့ၣ် တၢ်တပၢၢ်တုၤလၢမုၢ်ဘူးဂၤလီၤ ပှၤပုၢ်နုာ်ဖဲအခီပူၤန့ၣ်, ပှၤပုၢ်နုာ်ဖဲအခီပူၤန့ၣ် ပှၤလဲၤဖံးန့ၢ်ဝဲသီခါလီၤန့ၣ် သီခါန့ၣ် ဟဲဟီတရၣ်န့ၣ် ဟဲနဲၣ်န့ၢ်အကျဲ, တၢ်သ့ၣ်တဖၣ်န့ၣ် ပှၤစိာ်သီဝဲဒၣ်န့ၣ် တၢ်တဲဝဲဒၣ်ကဘၣ်မ့ၢ်ဒၣ် 3 နၤ တၢတၢကတၢၢ်တနၤန့ၣ် တၢ်လီၤတိၢ်လီၤဆီဒီးတၢ်တကဲသးနီတမံၤယဲဘၣ်. 2 နၤတနၤန့ၣ် တထံၣ်တၢ်လီၤတိၢ်လီၤဆီယဲဘၣ်. တၢ်မၤလၢ 3 နၤတနၤန့ၣ် ကဘၣ်ဖဲသီခါန့ၣ် အဝဲဟီတရၣ်ဝဲဘူးကဝံၤအဖၢမုၢ်န့ၣ် ပှၤခီန့ၣ် တၢ်သီၣ်ညါကျီး ကျီး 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 တဘျီန့ၣ် ပှၤဒူဖိသဝီဖိဆဲးလၢနၢ်ကုလံနၤ, ပှၤသီခါဘၣ်ဃိဘၣ်ဃးလၢတပှဲၤဖိသ့ၣ်န့ၣ် ပှၤဂဲၤဆၢထၢၣ်ဆ့ၣ်နီၤလံနၤ, မၤသးဝဲသံၣ်လၤကၢ်ယဲန့ၣ် မၤသးဖိသးယဲလီၤမး, အဃိန့ၣ် တၢ်ပျံၤတၢ်ဖုးအိၣ်လီၤ. မ့ၢ်လၢသီခါပှၢ်ဖဲန့ၣ် တပာ်ခံပာ်နဲၣ်ပှၢ်ဒီးတၢ်တဂဲၤဆၢထၢၣ်ဘၣ် ဟီတရၣ်ယဲန့ၣ်, နဲၣ်ဖိလၢန့ၣ် ပာ်ခံပာ်ဒ့ဆ့ၣ်နီၤဃဲ, ပှၤဒူဖိသဝီဖိတနီၤနီၤဒီးခးချံထီၣ်လံဒီး တၢ်သီၣ်ညါဖဲန့ၣ် ကြီ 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 တဘျီန့ၣ် တၢ်တဲဝဲဒၣ် တုၤလၢသီခါဟီတရၣ်ဝဲဝံၤလီၤန့ၣ် ဖုသီခါဂဲၤထၢၣ်လီၤဒီး လဲၤစၢ်ကွၢ်ထီၣ်လၢတၢ်ခိတၢ်ဃၢၤန့ၣ် ယါခီ ယါခီ ယါခီန့ၣ် ဖုသီခါပှၢ်န့ၣ်တဲထီၣ်ဝဲဒၣ်, ကဲ တၢ်တဲအီၤတကးဖုပှၢ်ဧၢ, ခ ခါခါဒ်နသံလံ တမ့ၢ်လၢနအိၣ်မူလၢဟီၣ်ခိၣ်ဖျၢၣ်လၢၤဘၣ် အဃိဒီးနကျဲအိၣ်နလဲၤမၤတံာ်တာ်ပှၤကညီလၢအိၣ်မူလၢၤတဂ့ၤ. အံၤဒီးခဲမုၢ်ဆ့ၣ်န့ၣ် ပကဘၣ်လဲၤဒွဲၣ်ထီၣ်က့ၤနၤလီၤ တၢ်တဲအီၤလဲၤဆဲးမသးက့ၤနၤလီၤ. တဘျီဖဲန့ၣ် ဖၠၣ်ဖိဒီးနၢ်ဟူတၢ်သီတၢ်သဲနီတမံၤလၢၤဘၣ်. တဘျီန့ၣ် ဖုသီခါန့ၣ် တၢ်တဲဝဲဒၣ်တုၤလၢဟီသရၣ်ဝဲဝံၤ ပကတဲမး နဲၣ်ဖျါဝဲကျဲဝံၤန့ၣ် ဖုသီခါန့ၣ်က့ၤဝဲလၢကစၢ်ဖၠၣ်န့ၣ် အိၣ်ထီၣ်က့ၤပှၤဒူဖိတဝီဖိန့ၣ် တနီၤနီၤလၢဒိဖဲဆၢဒိဖဲလၢအီသံးဆၢအီသံး တဲနံၤတဲအ့ဒၣ်တနီၤ မၤလုၢ်အထီတနီၤနီၤ မၤလုၢ်အထါန့ၣ် တဘျီန့ၣ် တၢ်မ့ၢ်တဲလၢဖုန့ၣ် မၤမၤပၢၢ်တုၤလၢမုၢ်ဝါထီၣ်တဂီၤနၤ ပှၤပၢၢ်တုၤလၢမုၢ်ဝါထီၣ်တဂီၤန့ၣ် ပှၤကတဲာ်ကတီၤဝဲတၢ်ဖိတၢ်လံၤလံ အိၣ်တၢ်ကလ့ပှၤကလဲၤဘျဲၣ်လီၤနၤဧၢ ဖဲန့ၣ် 8 နၣ်ရံၣ် 9 နၣ်ရံၣ်လံဒီး ပှၤသီခါန့ၣ် ဟီသရၣ်ဝံၤန့ၣ်ဝံၤတပဲာ်လံ. တဘျီန့ၣ် ပှၤကၠီလံနၤ ဖဲပှၤခီပညီညါ ပှၤဘံဝဲဒၣ်ဒီးလုၢ်ဖးထီတဘျီန့ၣ် ပှၤဝဲတဲမၤလီၤမ့ၢ်မုၢ်နီၢ်နီၤ ကၠီလီၤမ့ၢ်မုၢ်နီၢ်နီၤ ဒီးတၢ်ဖံးအဟံၣ်ဖျၢၣ်ဒီးအခီၣ်ထီတလၢဒီးယဲနၤ ကဲကဲကၠီလီၤကကၠီကၠီနၤဟါ မၤလီၤတဲာ်တဂ့ၤအီၤ. တဘျီန့ၣ် ပှၤဟဲကၠီလီၤကိညီညီ ကိညီ ကိညီဒီးဖဲန့ၣ် တၢ်တဲဖဲန့ၣ် ယဖိမ့ၤသၣ်မံညီတဒုဒီးအိၣ်ဒီးစ့ၢ်ဖဲလဲၣ်သ့ၣ်ညါဘၣ်. ပှၤကၠီလီၤတၢ်န့ၣ် ဘီကတုၤလၢဃီခီၣ်ထံးလံ. အဝဲဟဲစ့ၢ်ဖံးအီၤတၢ်ဖဲဃီခီၣ်ထံးန့ၣ် သီညါငွဲအီၤန့ၣ် ဒီးပှၤသဝီဖိမ့ၢ်လဲၤယီၢ်ဘၣ်ပျိၢ်ခိၣ်န့ၣ် ဒီးခီၣ်တလ့ၤလီၤတဲာ်ဒီးထံၣ်န့ၣ် ပှၤခီဖဲန့ၣ်လီၤစၢၤဒီးထွံၣ်ဖဲန့ၣ်ဒုန့ၣ် ထွံၣ်ဒုန့ၣ်ဘ့ၣ်တၢ်ညါပျၢ် သံဝဲဖဲန့ၣ် ဒီးတၢ်တဲမ့ၢ်ဘၣ်ဃးလၢ တၢ်တဲဝဲဒၣ်ဖါတံၢ်ဒါဒီး အကၠိၣ်ကၠိၣ်န့ၣ်လီၤတၢ်ဘ့ၣ်ကီၢ်လီၤဒဲပူၤန့ၣ် ပူၤကနံၤ ဝ့ၢ် တဘျီန့ၣ် မ့ၢ်ဘၣ်ဃးလၢဖုသီခါဒီးနဲၣ်ဖိတပှဲၤဖိပှၤဒူဖိတဝီဖိတနီၤဒုးမဲာ်သၣ်ထီဂၢၢ်လံနၤ. ဘၣ်ဃးလၢတၢ်သ့ၣ်တရၢၢ်န့ၣ် တၢ်တဲဝဲဒၣ်ပှၤတမၤလီၤတဲာ်ဝဲပှၤသံယဲၢ်ဘၣ်. ဝဲတဘျီန့ၣ် ဖုသီခါန့ၣ် ထုကဖၣ်သးကမျၢၢ်လံ ကဲကဲပုၢ်နကရီက့ၤလၢခီပဂီၢ်ဝဲဒၣ်အံၤဒ်ပကဘၣ်လဲၤဒွဲၣ်အီၤလီၤ. တဘျီန့ၣ် ပှၤကၠီထီၣ်လံ ပှၤကၠီထီၣ်န့ၣ် တဘျီဝံၤန့ၣ် အဝဲသ့ၣ်န့ၣ်လဲၤထီၣ်ဝဲဒၣ်နၤ. ပှၤတုၤလၢပှၤကၠီဝံၤန့ၣ် ပှၤလဲၤ ပှၤလဲၤဒီးလဲၤလဲၤဒီဒူၣ်ဒီထၢ မ့ၢ်ဖိဒံဖိသၣ်လဲၤဒ်ပှၤတအဲၣ်ဘၣ်. ဖုသီခါန့ၣ်မၤလၢတၢ်မဲာ်ညါန့ၣ် ပှၤမ့ၢ်ဘၣ်ဃးလၢပှၤဒူဖိသဝီဖိန့ၣ် ပှၤခံမဲာ်ဒ်တွဲလီၤသးကဲ ပကတဲမးလံာ်ပီၤတ့ယဲလီၤ. တကဲဝဲပျၢ်ဒီးမံၤပိၤယဲနၤ ပှၤလဲၤညါဒီဒူၣ်ဒီထၢ ပှၤလဲၤလဲၤလဲၤတုၤလၢတၢ်သးခိၣ်လီၤန့ၣ် တချုးလၢပှၤဟီသရၣ်ဒၣ်ဝဲန့ၣ် တၢ်တဲဝဲဒၣ်ပှၤလဲၤပာ်တၢ်လၢသ့ၣ်မုၢ်ပိၢ်ခိၣ်လီၤန့ၣ် ဖုသီခါန့ၣ် ဟီသရၣ်န့ၣ်ကဒီးအကျဲဖဲန့ၣ်တပဲာ်ဝဲဒီး ပှၤတၢ်တဲပမ့ၢ်တဲလၢဖုန့ၣ်ဒီး ပှၤဒွဲၣ်ဒွဲၣ်သီခါဟီသရၣ်ဝံၤလီၤဒီး အိၣ်ဒီးက့ၤလၢပကတဲမးဖုသ့ၣ်မ့ၢ်သ့ၣ် ပှၤမၤတၢ်လၢစုထံးခီၣ်ထံးသ့ၣ်တတြၢန့ၣ် ဒီးအဆွေအမျိုးဒီးပှၤဒူဖိတဝီဖိတနီၤ မ့ၢ်ဘၣ်ဃးလၢဖုသီခါဒီးတနီၤနီၤဒီး တဲဝဲဒၣ်ဘူၣ်တၢ်ဘါတၢ်ဝံၤလီၤဒီးက့ၤ ဒီးနဲၣ်ဝဲညီကျဲဒီးက့ၤလၢတဂၤကစၢ်ဖၠၣ်န့ၣ် တဘျီန့ၣ်တၢ်တဲမ့ၢ်ဘၣ်ဃးလၢဖါတံၢ်တၢ်န့ၣ် ပှၤဒွဲၣ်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 န့ၣ် ပှၤပၢၢ်တုၤလၢမုၢ်ဃ့ၢ်လီၤလီၤဒီး ပှၤဟံးကန့ၢ်အဃံအကွဲသ့ၣ်တဖၣ်န့ၣ် ဒ်သိးလၢပှၤကမၤကမူၣ်က့ၤလီၤန့ၣ် ပှၤကပာ်က့ၤလၢပူပူၤမနၤပူၤယဲန့ၣ်မး. ပှၤတၢ်တဲဖဲန့ၣ်တဘျီန့ၣ် မ့ၢ်ဘၣ်ဃးလၢအဖိခွါန့ၣ် တၢ်တဲကဲကဲ ဟဲကၠီၤသးပၢ်အဃံအကွဲလံ သးကက့ၤကၠီၤလၢဟံၣ်ဒ်တၢ်သးကက့ၤကၠီၤနၤလၢဖံဖးဒိၣ်ဟံၣ်. တဘျီန့ၣ်ဖံဖးဒိၣ်ကွၢ်လီၤကဲတၢ်တဲအီၤတၢ်လံ တၢ်လၢပှၤဒွဲၣ်ထီၣ်တနံၤဃီဃီပှၤဃံပှၤကွဲန့ၣ် ကခါမုၢ်ဃ့ၢ်လီၤဖးထီလံ. ပှၤတက့ၤကၠီၤလၢဟံၣ်လၢဃီဘၣ်. မ့ၢ်သ့မ့ၢ်ဘၣ်န့ၣ် မ့ၢ်က့ၤကၠီၤန့ၣ်က့ၤကၠီၤက့ၤလၢခဲမုၢ်ဆ့ၣ်. တဘၣ်နီတမံၤဘၣ် တၢ်တဲအီၤဖံ ဒီးတၢ်ဒီးအဃံအကွဲပှၤဒွဲၣ်ထီၣ်ဝံၤလံဒီး ပကဘၣ်က့ၤကၠီၤက့ၤ. အဖံဖးဒိၣ်န့ၣ် တၢ်တဲဝဲက့ၤ ဘၣ်ဃးလၢပှၤဃံပှၤကွဲန့ၣ် တၢ်တဲဝဲဒၣ်မုၢ်ဃ့ၢ်လီၤဖးထီလံသ့ၣ်မတၤဒ်သိး မုၢ်နၤခီသ့ၣ်မတၤ ပှၤတက့ၤကၠီၤလၢဟံၣ်ဘၣ်. အဝဲသ့ၣ်နမ့ၢ်က့ၤကၠီၤန့ၣ် အဝဲသ့ၣ်န့ၣ် အဝဲလီၤတၢ်ကၢ်တၢ်မး ဒီးတနီၤနီၤနၢ်ပူၤနၢ်တ့ၤတအိၣ်ဒီးက့ၤဘၣ်နၤ. တဘျီက့ၤကၠီၤန့ၢ်ဆူၣ်ဝဲန့ၣ် က့ၤကၠီၤန့ၢ်ဆူၣ်ဒီးမၤတဘၣ်နၤ. တဘျီန့ၣ်ဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဟံၣ်ကစၢ်ဃီလီၤန့ၣ် ပှၤတနီၤနီၤအီၣ်မ့ၤအီထံဝံၤ ပှၤဒူဖိတဝီဖိန့ၣ်က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ပှၤမ့ၢ်ဘၣ်ဃးလၢဖံဖးဒိၣ်ဒီးအဟံၣ်န့ၣ် အကဲဒၣ်ဟံၣ်သ့ၣ်ပာ်အံၤလီၤနၤဧၢ, အတၢ်ဒုးဖးဒိၣ်ဒုးဖးဒိၣ်ဒီဖျၢၣ်ညါက့ၤနၤ. ခဲခဲန့ၣ် တၢ်တဲဝဲဒၣ်ဒီးအဆွေအမျိုးလၢတဝီကၢ်ဃၢၤဒီးတၢ်ဟဲက့ၤ ဟဲမ့ၢ်အိၣ်တကိးဝဲဖံဖးဒိၣ်န့ၣ် ခဲန့ၣ်ဟံၣ်တဖျၢၣ်အပူၤန့ၣ် ပှၤကညီန့ၣ် တၢ်တဲမ့ၢ်အိၣ်တကိးဝဲန့ၣ် ကိးညါအဂၤ 10 10 ဘျဲၣ်ဘျဲၣ် 11 12 ကအိၣ်ညါက့ၤနၤ. အဃိတနီၤနီၤမုၢ်ဘၣ်လီၤမုၢ်ဟါလီၤတုၤလီၤဒီး နၤအီၣ်တဘျုးတၢ်ယါအီၣ်မီၤအီခွးဝံၤဒီး မုၢ်ဟါလီၤယီၤထီၣ်ယီၤထီၣ်န့ၣ် တၢ်တဲမံဝဲလၢတဂၤလၢလီၢ်တဂၤလၢကျဲန့ၣ် မံ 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 မံဒီးန့ၣ် တၢ်တဲဒၣ်ပှၤ မ့ၢ်ဘၣ်ဃးလၢ ပကတဲမးဖါတံၢ်ဒါအမါန့ၣ် အဝဲမံဝဲလၢတိၤခိၣ်နၤဧၢ, အမံဘူးဒီးအပုၢ်ဒ့သ့ၣ်မတၤဒ်ဖိဖိလံၤဖဲန့ၣ် ပှၤမံဖဲတိၤခိၣ်န့ၣ် တၢ်တဲခဲန့ၣ်ဒီး ဖဲတၢ်ကတီၢ်ထံးန့ၣ် ပှၤဒွဲၣ်ကဲၤဝဲဒၣ်ဒီးအိၣ်ဆီဒၢဖျၢၣ် ကဲၤပံလ့ ပံလ့ ပံလ့နၤဧၢ. ပှၤဘၣ်ဝဲဖဲအမံမုာ်ဖၢမုၢ်န့ၣ် ဖဲန့ၣ်သတူၢ်ကျါန့ၣ် တၢ်တဲဒၣ်ပှၤ ဖါတံၢ်ဒါအမါမုၢ်ဂၤဒၣ်န့ၣ် အဝဲကသါက့ၤတပၢၢ်လၢၤဘၣ်, ကသါတပၢၢ်ဒီးအသးပှၢ်အသးဒ်သိးအသးနၢပှၢ်န့ၣ် အတၢ်ဆါနၤဧၢ, တဘျီန့ၣ် ပၢၢ်တုၤလၢအဝဲကၠီၣ်ထီၣ်မဲာ်သၣ်နၤ, ပၢၢ်တုၤလၢအဝဲကၠီၣ်မဲာ်သၣ်န့ၣ် အဝဲဖုးမၤစၢၤဖုးနၤဧၢ, ဝဲတၢ်တဲဖါတံၢ်ဒါတၢ်န့ၣ် တၢ်တဲဒ်သိးပှၤဒူဝဲဒီးအိၣ်ညါသူယုၢ်လီၤန့ၣ်, အမဲာ်သၣ်မဲာ်နါဒီးကွၢ်ဘၣ်ဒံးနၤဧၢ, အတၢ်ဟဲဆ့ၣ်နီၤတီတီဝဲဖဲဟၢဖၢခိၣ်န့ၣ်, တဘျီန့ၣ်မ့ၢ်ဘၣ်ဃးလၢအစုခံပာ်န့ၣ် တၢ်ဘဲးလီၤဖဲသးနၢ်ပှၢ်န့ၣ် တၢ်တဘ့ၣ်အီၣ်ကီယံၢ်ဘၣ်, ဝဲမၤန့ၣ်မၤ ဂဲၤပျုၢ်ဒီးဂဲၤပျုၢ်တန့ၢ်ဘၣ်, ပှၤကသါဒီးကသါတထီၣ်ဘးဘၣ်, အဝဲဃိးညါန့ၣ် ကြီကြဲး ကြီကြဲး ကြီကြဲးနၤဧၢ, ပှၤတဲဖိစၢ်န့ၣ် မုၢ်ဂၤတဂၤန့ၣ် အသးဘိကထီၣ်တဲာ်မးနၤဧၢ, ဖါတံၢ်ဒါမါန့ၣ် တၢ်မၤခဲန့ၣ်ဒီးဘၣ်ဒီးလၢအဝဲ အပုၢ်ဒ့ခွါန့ၣ် အိၣ်ဖဲအကပၤက့နၤဧၢ, အမံဝဲတဘိတယံၤဖဲန့ၣ်ဘၣ်, အတၢ်လဲၤတဲာ်ဘၣ်စုအခီၣ်ဖဲန့ၣ် ထံၣ်ခံထံၣ်ဝဲနီၢ်သး နီၢ်သးကွၢ်ဝဲဒီးအနီၢ်တၢ် နီၢ် နီၢ် နဘၣ်မနုၤလီၤနီၢ်, ဝဲကိးဖဲန့ၣ် ခံထံၣ်ထံၣ်သၢထံၣ်ထံၣ်န့ၣ် တပျၢ်ဖိန့ၣ်, ပှၤမုၢ်ဂၤန့ၣ် သးက့ၤဟ့ဟိထီၣ်က့ၤတစဲးဖိ, တၢ်တဲပုၢ်ဒီး, နယီၢ်ဖးက့ၤဒီး ဖါတံၢ်ဒါက့ၤ အတၢ်ဟဲက့ၤလီၤဒၢးသးမုၢ်ဂုၢ်တဝဲဒၣ်, ဟါ, ဒီးတၢ်ဟဲက့ၤလီၤဒၢးနၤ ဝဲ, တဘျီန့ၣ် တၢ်တဲမ့ၢ်ဘၣ်ဃးလၢဖံဖးဒိၣ်န့ၣ် မံဖဲန့ၣ်တဘူးတယံၤဘၣ်, ပှၤအနီၢ်နီၢ်သး တၢ်မၢပှၤနီၢ်ဒုးပှၤတနီၢ်ကိးဒဲးဘၣ်, ဒီးဖံဖးဒိၣ်တၢ်တဲအီၤဖျီ ဖုမုၢ်နီၢ်, နဘၣ်မနုၤလီၤဖံမိၢ်တဲ, တဝဲဒၣ်, မိၢ်, နဖိခွါဟဲက့ၤလီၤဒၢးသးမုၢ်န့ၣ် ယီၢ်လီၤတီတီ သးသးနါပှၢ်ခိၣ်န့ၣ်ဒီးသးနီၢ်ဒီးသးထံၣ်, ဒီးသးကွၢ်ဒီးအဝဲယီၢ်လီၤဖဲသးသးနါပှၢ်ခိၣ်တဂၤန့ၣ် ဘဲးလီၤဝဲသးသးနါပှၢ်န့ၣ် ပှၤသးကသါမးတထီၣ်ဘးလၢၤဘၣ်, ဂ့ၤလၢဝဲဒၣ်အယီၤဖးဂၤ အဝဲဒၣ်သးပုၢ်ဒ့ဂၤတၢ်နီၢ်ထီၣ်သး, မ့ၢ်တနီၢ်သးဘၣ်ဒီးသးသံနၤတၢ်တဲအီၤ, ပှၤတဲဖဲန့ၣ်ကတၢၢ်တပျၢ်ဖိန့ၣ် လူၤဟံၣ်မဲာ်ညါဖဲတၢ်ပျီပူၤဖဲန့ၣ်တကပၤန့ၣ်, ထွံၣ်အိၣ်ယိာ်ထီၣ်လံနၤ ဝ့ၢ်ဒီးထွံၣ်သၢန့ၣ် အိၣ်ယိာ်ဒီးအိၣ်ယိာ်မီၤတမီၤနၤဧၢ, တဘျီန့ၣ်တၢ်တဲဒၣ်ဖါတံၢ်ဒါယီၤဖးန့ၣ် ဂဲၤထၢၣ်ဒီး, မ့ၢ်ထွံၣ်သၢမ့ၢ်မီၤဒီးတၢ်လၢမုၢ်နၤခီဖးဖီမုၢ်ကွၢ်မုၢ်မ့ၢ်ထံၣ်ဒီးက့မတၤဒုလဲၣ်နၤ, အတၢ်လဲၤလဲၤတၢ်တုၤလၢဟံၣ်မဲာ်ညါန့ၣ် ကွၢ်တၢ်လၢကဒဲပီးဒီးန့ၣ် ကွၢ်ကၠီလၢထွံၣ်မီၤတၢ်တတီၤန့ၣ်တပျၢ်ဖိန့ၣ်, ထွံၣ်မီၤတၢ်လီၤမၢ်, ထွံၣ်မီၤတၢ်လီၤမၢ်န့ၣ် ဖးပျဲၢ်ဟဲက့ၤန့ၣ် မဲာ်တမုာ်နါတမုာ် မဲာ်သၣ်လီၤသံလီၤဝါကၠီဒီး, တဘျီန့ၣ် ဖံဖးဒိၣ်ဒီးအဝဲဒၣ်အနီၢ်န့ၣ် တၢ်ကၠီဖျီတၢ်တဲအီၤတၢ်လံ ဒီး, နလဲၤထံၣ်မတၤဒုလီၤမုၢ်န့ၣ် ထွံၣ်မီၤထီကုန့ၣ်, ဟ့ၣ်တဝဲဒၣ်, သးထံၣ်ဒီး, သးထံၣ်လၢသးယီၤဖးတဝဲဒၣ်, ဟါ, နယီၤဖးအီၤတၢ်တဲအီၤပုၢ်ဒ့, ဒီးဘၣ်လီၤတဝဲဒၣ် နလဲၤထံၣ်န့ၣ်ပိၢ်စၢ်ယလီၤ, အ့ၣ်တဝဲဒၣ်သးထံၣ်န့ၣ် တၢ်တဲအတၢ်ဟဲဘျိလၢ ဖဲတၢ်မဲာ်ညါန့ၣ်, ဖဲဒ်သိးအိၣ်မူဒံးခါတသံဒံးဘၣ်ခါန့ၣ်ဒီး အခံလီၤဘျ့မနၤလီၤဘျ့ဃ့ၢ်တသ့ဟးတသ့န့ၣ် အဘျိဝဲန့ၣ်, အစုခံပာ်န့ၣ် လူၤဝါမွါတၢ်ဖဲန့ၣ် ဃီဃာ်ဃီဃာ် အခီၣ်န့ၣ်တွံၢ်တရိးသးဝဲန့ၣ် ရီရီနၤ, မ့မ့ၢ်လၢထွံၣ်သၢန့ၣ် အတၢ်အိၣ်ယူၤမီၤတၢ်ဖဲန့ၣ် အတၢ်ကလဲၤအ့ၣ်အီၤဘိဘိဒီးအ့ၣ်တဘူၣ်ယံၤဘၣ်, အတၢ်ဒ်သိးအ့ၣ် အတၢ်ကွၢ်ထီၣ်သးမဲာ်သၣ်န့ၣ် မဲာ်သၣ်ဒုးလီၤပျံၤလီၤဖုးလီၤ တၢ်တဲအီၤ, ပှၤတုၤလၢအဝဲတဲဝဲဒၣ်ကတၢၢ်ဝံၤလီၤဒီး ဖါတံၢ်ဒါအမါန့ၣ် ပှၤကစၢ်မဲာ်သၣ်လီၤသံလီၤဝါလီၤ, အံၤဒံးဘၣ်ဒီးအိၣ်ဖဲဟံၣ်တဖျၢၣ်တဘူၣ်လၢၤဘၣ်, ကက့ၤအိၣ်ဖျါက့ၤသးပုၢ်ဒ့အခံလၢတဝီကါဃၢၤလီၤနၤဧၢ, အံၤမးကနဲလၢသးကဲန့ၢ်အမါလံမးန့ၣ် လီၤသးမးဂဲၤသးတမီၢ်အံၤဒီး ပှၤအိၣ်တဘူၣ်လၢၤဘၣ်နၤ, ဒီးပျံၤတၢ်လံ, တဘျီန့ၣ်မ့ၢ်ဘၣ်ဃးလၢဖံဖးဒိၣ်န့ၣ်သ့ၣ်မၤတဘၣ်ယံၤဘၣ်နၤ, တဘျီန့ၣ်အိၣ် အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး ပှၤ မ့ၢ်ဘၣ်ဃးလၢအဝဲဒၣ်အယီၤဖး ဒီးအမါန့ၣ် ဘှံးထီၣ်တၢ်ဘိၣ်တၢ်စၢၤန့ၣ် ဘျီဒီးထွဲက့ၤပၠးဝဲဒၣ် အပုၢ်ဒ့ခွါအခံန့ၣ် မ့ၢ်တဝီဖျၢၣ်တအိၣ်လၢၤဘၣ်နၤ, ဆိကမိၣ်ဝဲဒၣ် တဘျီန့ၣ် တၢ်တမ့ၢ်ဘၣ်ဃးလၢအဆွေအမျိုးတနီၤနီၤဒီး ပှၤက့ၤဝဲလၢပှၤမၤဘူၣ်မၤဘါဝဲ ပှၤက့ၤလၢတဂၤကစၢ်ယၤကစၢ်ဃီန့ၣ်, တၢ်မၤမ့ၢ်ဘၣ်ဃးလၢအဖိခွါဒီး အအိၣ်ဒၣ်သဝီဖဲန့ၣ်ယလီၤ, ဖဲဟံၣ်မဲာ်ညါဖဲတၢ်ကပၤထံးသၢဖျၢၣ်လွံၢ်ဖျၢၣ်န့ၣ် အကဲဒၣ်ဖိခွါဟံၣ်ဃီယလီၤ. တဘျီန့ၣ် တၢ်တဖဲဟံၣ်တဖျၢၣ်န့ၣ်ပူၤန့ၣ် အိၣ်ထီၣ်က့ၤဝဲဒၣ် ဘၣ်ဃးလၢဖံဖးဒိၣ်တဂၤ ဒီးအလံၤမုၣ်ဖိရၤခဲန့ၣ် ကအိၣ်ဒၣ် 6 နံၣ် 7 နံၣ်ဧါ, ဒီးဖဲန့ၣ်ဒၣ်အဖိမုၣ်တဂၤ ဒီးအယီၤဖးအိၣ်ဝဲဒၣ်အမါဒီးဖဲန့ၣ်တဂၤ, အိၣ်ထီၣ်က့ၤလွံၢ်ဂၤ. တဘျီန့ၣ် တၢ်ဟံၣ်တဖျၢၣ်န့ၣ် ဟံၣ်ဖးဒိၣ်ညါကဲ, တဘျီန့ၣ် ပၢၢ်တုၤဒီးလၢမုၢ်ဟါကဒီးတဟါလီၤန့ၣ် တချုးလၢမုၢ်ဟါဝဲန့ၣ် ဖံဖးဒိၣ်န့ၣ် မၢဝဲဒၣ်အလံၤမုၣ်ဒီးအမါသ့ၣ်မတၤန့ၣ် ခးတံၢ်က့ၤကြဲးခဲလၢာ်န့ၣ်, ဘၣ်မနုၤဃိလဲၣ် သ့ၣ်ညါလၢခးတံၢ်န့ၣ် တမ့ၢ်လၢခးတံၢ်န့ၢ်ဘၣ်မး တၢ်လၢတၢ်ဝံတၢ်ကျါတဲပြၢသ့ၣ်မတၤန့ၣ် ဟးဝးတၢ်န့ၢ်ခဲလၢာ်လီၤ. ဘၣ်ဆၣ်သနာ်က့ဒီး မ့ၢ်ခးတံၢ်ဒီးမၤသးသူၣ်ကလၢၤသးကလၢၤတစဲးဖိ, တၢ်တနၤန့ၣ် တၢ်တဲအဝဲသ့ၣ်သ့ၣ်လွံၢ်ဂၤန့ၣ် မံဝဲဖဲခါတဖျၢၣ်ဃီန့ၣ်, မံဝဲဖဲခါတဖျၢၣ်ဃီန့ၣ် တၢ်တဲဒၣ်န့ၣ် နၣ်ရံၣ်ဆၢကတီၢ်န့ၣ်လဲၤတရံးသး နၣ်ရံၣ်ဘၣ်နၣ်ရံၣ်, နၣ်ရံၣ်ဘၣ်နၣ်ရံၣ်, တၢ်န့ၣ်ကဘၣ်ဒီးလၢဖးဖီမုၢ်တကွါမုၢ်န့ၣ်, လၢဟံၣ်မဲာ်ညါန့ၣ် တၢ်သီၣ်ညါ ကျိးကျး ကျိး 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 တဘျီန့ၣ် အဝဲသ့ၣ်န့ၣ် ပှၤတၢ်သီၣ်န့ၣ် သီၣ်ဖးဒိၣ်ညါယဲ ပၢၢ်တုၤလၢအဝဲသ့ၣ်နီၢ်သးနၤဧၢ, နီၢ်သးလီၤန့ၣ် မ့ၢ်ဘၣ်ဃးလၢအလံၤမုၣ်ဖိဒီးန့ၣ် ပှၤတၢ်ပျံၤတၢ်ဖဲညါ ဖီၣ်ဃုတံၢ်ဒီးအမိၢ်ဒီးအပၢ်န့ၣ်, ဖံဖးဒိၣ်န့ၣ် ဆ့ၣ်နီၤကနၣ်တၢ်လံ, ဖံဖးဒိၣ်န့ၣ်တဲဝဲ ကဲ ကဲ ကဲ, တၢ်လံၤသ့ၣ်ဧၢ ဖိခွါ, သီၣ်သဲရ့နီၤ သီၣ်သဲရ့တဝဲ တဖျၢၣ်ပူၤန့ၣ် တၢ်ဟဲက့ၤထီၣ်ဃီန့ၣ် သီၣ်ညါ ကြီ ကြဲး ကြီ ကြဲး ကၠိပူၤန့ၣ် တၢ်တကျီကြဲးဝံၤန့ၣ် သီၣ်ညါ ကြီ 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 ကြီကြး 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 အခးတံၢ်ဝဲကြး အခးတံၢ်ဝဲကြး တမ့ၢ်ကြဲးလၢသီခွဲး ပှၤအုၣ်ဒီးလၢအဘိဟးမံၤဒီးသီခွဲးဘျီခီ အအိၣ်ဖးထီဒံး ပှၤသ့ဝဲကြဲးအိၣ်ဒၣ်စဲန့ၣ်မး သီၣ်ညါ ကြီကြဲး ကြီကြဲး ကၠိပူၤန့ၣ် တၢ်သီၣ်ညါ ကြီ ဒ်သိးလၢ ပကတဲမး ဟံၣ်မဲာ်ညါကြဲးဖးဒိၣ်ဘ့ၣ်န့ၣ် အတၢ်အုၣ်ထီၣ်သးခွး အုၣ်ထီၣ်သးခွးန့ၣ် ဒ်သိးကလံၤတဲာ်ဒၣ်ဖဲန့ၣ်ညါဃူ အဝဲသ့ၣ်န့ၣ်အိၣ်ဒၣ်ဖဲဟံၣ်ပူၤဃီပူၤဒီးန့ၣ် ပှၢ်ပျံၤတၢ်ဖးညါနၤ တမ့ၢ်ဖံဖးဒိၣ်ဒီးတၢ်သးပှၢ်လီၤကတၢၢ်ဒီး အတၢ်ပျံၤတၢ်ဖုးအိၣ်နာ်က့သ့ၣ်တဒ်သိးလၢအလံၤမုၣ်ဒ်သိးဒ်ဖိဖိလံၤသ့ၣ်တဖၣ်န့ၣ်ဘၣ်. အိၣ်ဖဲတၢ်မဲာ်ညါန့ၣ်ဃဲ ခိးကနၣ်န့ၣ်သီၣ်သဲဘၣ်. ဖဲဟံၣ်ပူၤန့ၣ် တၢ်သီၣ်ဒီး ကျူ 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 တၢ်ဟးတရံးဒၣ်တဖျၢၣ်ဖိ တၢ်က့ၤလၢတၢ်ဖီအီၣ်တ့ၤအီၣ်တၢ်လီၢ်တၢ်န့ၣ် တၢ်က့ၤတီၢ်သီၣ်တၢ်ဖဲန့ၣ် ကျိၤတုၤကျါတၢ်မ့ၢ်က့ၤအုၣ်ထီၣ်ဝဲမံၤတပၢၤဖိ မံၤတပၢၤခံဂၤသ့ၣ်ညါဘၣ်. က့ၤအုၣ်ထီၣ်ဝံၤန့ၣ် တၢ်ဟဲက့ၤ ဟဲက့ၤ ဟဲက့ၤထီၣ်လၢသးလၢ်ပူၤန့ၣ် တၢ်သီၣ်ကျူကျါ ကျူကျါကျါ မ့ၢ်တၢ်မၤမနုၤလဲၣ်မၤမလီၢ်လၢတယၤဘၣ်ဘၣ်. တဖျၢၣ်ဖိန့ၣ် တၢ်က့ၤလီၤဃီန့ၣ် သီၣ်ညါ ကြီကြဲး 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 ဖျၢၣ်ဖိက့ၤခံတလၢ ခံတဒၢန့ၣ် ဒ်သိးလၢယံၤန့ၣ် ဒ်အထွံၣ်မီၤထီကုဒီးလံ ထွံၣ်အူယူၤဒီးအူယူၤလဲၤလိာ်နၤဧၢ ဝဲနၤ တဘျီန့ၣ်တုၤလၢတၢ်ဘှ့ၣ်တၢ်ဘှီၣ်ဒီးတဖျၢၣ်ဖိန့ၣ် အလံၤမုၣ်စးထီၣ်ဖျီၣ်ဖံ ဒီးမတၤဒုတမံၤလဲၣ် ဒွဲဒၣ်မ့ၢ်လီၤပျံၤလီၤဖုးဒီးလဲၣ်နၤ တၢ်တဲအီၤတၢ်လံၤ ဘၣ်ဃးလၢနဖါတံၢ်တံၢ်ဒါန့ၣ် အတၢ်ဟဲက့ၤနၤဧၢ သးဆိကမိၣ်ဒီးကဘၣ်မ့ၢ်ဒၣ်အီၤလီၤနၤ ဘၣ်မနုၤတၢ်ကဟဲက့ၤဃုဝဲအမါတကၠိကၠိဘၣ်ဒီး ဃုဝဲဘၣ်ဘၣ်တၢ်ကသူၣ်ဒိၣ်သးဖျိးထီၣ်တၢ်နၤဧၢ အံၤဒ်တမံၤဂ့ၤတမံၤဂ့ၤဒီး ခဲဂီၤမုၢ်မဟါလီၤဒုး ဘၣ်ဒီးပဟံၣ်လၢပမံၤတဘူၣ်လၢၤဘၣ် ပကလဲၤမံက့ၤလၢနဖါတံၢ်ဟံၣ်လံန့ၣ် မ့ၢ်ဝဲဒူဖိတဝီဖိဟံၣ်လံန့ၣ် တဂၤဂၤတၢ်တဲအီၤ ပှၤတၢ်တနၤန့ၣ် တၢ်တဲအဝဲသ့ၣ်န့ၣ် မံက့ၤတန့ၢ်လၢၤဘၣ် လၢတၢ်ပျံၤတၢ်ဖုးအပူၤန့ၣ် တၢ်တဲဒၣ် အိၣ်အိၣ်အိၣ်န့ၣ် ပၢၢ်တုၤက့ၤလၢမုၢ်ဝါထီၣ်တဂီၤနၤ ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် ပှၤအဝဲသ့ၣ်န့ၣ် ဖီအီၣ်တ့ၤအီၣ်တၢ်အီၣ်မ့ၤအီထံလီၤန့ၣ် တၢ်တဲလဲၤအိၣ်တကိးဝဲပှၤဒူဖိသဝီဖိဒီး တနီၤနီၤဒီးဝဲနၢ်ဟူယဲ တၢ်ဂ့ၢ်တၢ်ကျိၤန့ၣ် ဒီးထွံၣ်မီၤထီကုဒီး ပနၢ်ကွၢ်န့ၣ် တၢ်သီၣ်ကျိၤကျူကျါကျါန့ၣ် တဲပၠးဝဲပှၤဒူဖိသဝီဖိ ဝ့ၢ် ပှၤဒူဖိသဝီဖိန့ၣ် တနီၤနီၤခိၣ်ကဖီနၢ်ကဖီယလီၤ. တဘျီန့ၣ် မ့ၢ်တဲလၢဖုၣ်န့ၣ် မၤကဒံမၤကဒါန့ၣ် မုၢ်ဘၣ်ကဒီးလၢမုၢ်နုာ်တဟါနၤ, မုၢ်နုာ်လီၤကဒီး မုၢ်ဘၣ်ကဒီးတဟါနၤ, မုၢ်ဟါလီၤကဒီးဘျီန့ၣ် မ့ၢ်ဘၣ်ဃးလၢပကတဲမးဖံဖးဒိၣ်န့ၣ် လဲၤမံဝဲဒၣ်လၢအလံၤခွါ လၢအလံၤခွါဟံၣ်နၤ, အလံၤခွါဖဲဒိၣ်ကတၢၢ်န့ၣ် အိၣ်ဒီးအဖိဖဲန့ၣ် ပိာ်မုၣ်ဖိရၤအဝဲန့ၣ် 3 နံၣ်ဘျဲၣ်ဘျဲၣ်ဧါ, မ့မ့ၢ်လၢအဝဲဒၣ်အဖိမုၣ်ဒီးအမါဒီးအလံၤမုၣ်န့ၣ် လဲၤမံဒီးလၢပှၤသဝီဖိဟံၣ်ဃၣ်ဃၢၤန့ၣ် တယံာ်တဘူးယံာ်ဘၣ် ကဘၣ်ဘၢၣ်စၢၤဖဲန့ၣ် ခံဖျၢၣ်သၢဖျၢၣ်ယံာ်ဒီး တဝီပူၤလီၤဒီး တမ့ၢ်လၢအယံာ်ထဲန့ၣ်တၢၢ် တဘျီန့ၣ်တၢ်ကဘၣ်လၢမုၢ်နၤခီ ပှၤဖီမုၢ်တကွၢ်မုၢ်ဒီးန့ၣ် တၢ်က့ၤသီၣ်ဒီးလၢဖံဖးဒိၣ်န့ၣ်ဟံၣ်ပူၤဒီး တၢ်သီၣ်ညါကြီကြီကြီ ဒ်သိးတၢ်ကွံာ်တပၢၤနီၣ်ဒိတကၠိၣ်အံၤနၤ, အံၤဒီးကစၢ်န့ၣ် တၢ်အိၣ်ဒၣ်ဟံၣ်န့ၣ် တမ့ၢ်အဘူးအယံာ်ထဲန့ၣ်တၢၢ်ဒီး ဝ့ၢ်တၢ်သီၣ်ညါကျၢၤတကျါတၢ် ဝ့ၢ်တဘျီန့ၣ် ဖံဖးဒိၣ်န့ၣ် အခိၣ်ကဖီနၢ်ကဖီန့ၣ် ကၠိဖိန့ၣ်တၢ်ဘှံး ဘှံးန့ၣ် တၢ်ဟဲက့ၤသီၣ်တၢ်တၢ်န့ၣ် ဘူးထီၣ် ဘူးထီၣ်ဘူးထီၣ်တုၤလၢအလံၤခွါဟံၣ်နၤဧၢ, ဘူးတုၤဒီးဖဲအလံၤခွါဟံၣ်န့ၣ် ဒ်သိးတၢ်စၢ်တရံးဝဲဟံၣ်န့ၣ် တၢ်သီၣ်ညါကြီကြီ ရီ တၢ်သီၣ်ဒီးခရံ ခရံ မ့ၢ်တၢ်ဟးစၢ်တရံးအမ့ၢ်ကၠီမနုၤလဲၣ်မနုၤလဲၣ်ဒီးတဘၣ်မနုၤ, တၢ်သီၣ်ဝဲန့ၣ်ကျူကျါ ကျူကျါ, တဖျၢၣ်ဖိန့ၣ် အတၢ်ဟဲက့ၤထီၣ်လၢဟံၣ်ပူၤနၤ, ဟဲက့ၤထီၣ်ဒီးလၢဟံၣ်ပူၤန့ၣ် တၢ်သီၣ်ဒီးဖဲန့ၣ်ကျူကျါ ကျူကျါ ဒ်သိးတၢ်ဟးလူၤဃုဒီးကၠိအံၤ ဘၣ်ဒီးကလူၤဃုအမါအီၤန့ၣ် ဘၣ်ဒီးတဲဖိဆွါန့ၣ် သံနာ်က့သ့ၣ်ဘၣ်ဒီးက့ၤတမုာ်ဒံးဘၣ်နၤ, တဘျီန့ၣ် အဖိခွါန့ၣ်ပျံၤယ့ၣ် တဘျီဘၣ်ဆၣ်သနာ်က့န့ၣ် ပမ့ၢ်တဲလၢဖုၣ်န့ၣ် တနၤဘၣ်တနၤ တနၤဘၣ်တနၤန့ၣ် ဖါတံၢ်ဒါန့ၣ် ဟဲက့ၤဂဲၤဝဲဒၣ်ဟံၣ်ဖိဃီဖိဒီးအဖိသ့ၣ်မတၤဒီးအလံၤသ့ၣ်မတၤန့ၣ် ဟဲပၢၢ်တုၤလၢဖိဒံဖိသၣ်မတၤ တၢ်ဂဲၤဝဲလၢကၠီ, အဃိန့ၣ် အလံၤမုၣ်တဂၤန့ၣ် တၢ်တဲအတၢ်ဆိးက့ဖးဒိၣ်နၤ တၢ်ဆိးက့လီၤဒီးမၤတပံၣ်လၢၤဘၣ်. တဘျီန့ၣ်ဘၣ်တနၤန့ၣ် အတၢ်ဟဲက့ၤဂဲၤဒၣ် ဘူးဒီးဘူးလီၤလၢမုၢ်ကဝါထီၣ်န့ၣ် အဖိခွါန့ၣ်သးပှံတရၣ်ယဲနၤဧၢ, ဖိခွါန့ၣ်တဲတၢ်တဲအီၤပၢ်ဧၢ, ဒီးနသံလံဒီးနအိၣ်ဝဲလၢနလီၢ်နကျဲမး, နတအိၣ်လၢနလီၢ်နကျဲန့ၣ် နဟဲက့ၤဂဲၤပသ့ၣ်ထဲနလံၤဒီးလၢတၢ်ကိၢ်တၢ်ဂီၤထီၣ်ဒီး ဆိးက့ဆါဘီကသံသဒၣ်န့ၢ်ပှၤ ယဒုးနမ့ၢ်တကနၣ်ဝဲဘၣ်ဒုး နမ့ၢ်ဟဲက့ၤလီၤသးဒီယုၢ်ဒုး နဃံနကွဲခါန့ၣ် ပကလဲၤထိၣ်လီၤထွံလၢထံကျိပူၤလီၤ ပတလီၢ်ကီလၢၤဘၣ်တဝဲ. တဲယဲန့ၣ်တဖျၢၣ်ဖိန့ၣ် တၢ်ဘှ့ၣ်မၤပြၣ်, တၢ်ဘှ့ၣ်ပြၣ်န့ၣ် အဖိခွါန့ၣ် ပှၤတၢ်မံတၢ်ဂဲၤထီၣ်လီၤတီၢ်ဒီးနမံ, မံန့ၣ် တၢ်တဲလၢတၢ်မံမီၢ်ပူၤန့ၣ် အပၢ်န့ၣ်ဟဲလၢအိၣ်နၤဧၢ, အပၢ်န့ၣ်ဟဲဒၣ်မ့ၢ်အိၣ်န့ၣ် အမဲာ်သၣ်အိၣ်မးညါမုာ်ယုၢ်လၢနၤ, အတၢ်ဟဲတူၢ်ဝဲခံတကုာ်န့ၣ် ဟဲညါရီၤ ရီၤကွၢ်ဖိခွါ ဖိခွါ လဲၤထိၣ်လီၤထွံယဃံမ့ၢ်ဘူၣ်န့ၣ် လဲၤထိၣ်လီၤထွံဒုးနၤဟါ, နလဲၤထိၣ်လီၤထွံမ့ၢ်ဘူၣ်န့ၣ် သးကဆိၣ်ဃီၣ်နၤလၢနဟံၣ်ဖိဃီဖိန့ၣ် နမၤတန့ၢ်အီၣ်တထီၣ်ဘၣ်, သုကဘၣ်တၢ်ဖှီၣ်တၢ်နး, နၤဟါ, တကတီၢ်န့ၣ် အပၢ်န့ၣ်က့ၤဒၣ်န့ၣ် ကြီကြီ က့ၤတွံၢ်အခံန့ၣ် က့ၤက့ၤက့ၤလီၤမၢ်နၤ, တုၤလီၤမၢ်န့ၣ် တၢ်တဲအဖိခွါန့ၣ် ဖုးသံနီၢ်သးလၢခိနၤ, တုၤလၢဖုးသံနီၢ်သးလၢခိလီၤန့ၣ် ဖုး ကွၢ်ဒီးမုၢ်ဝါထီၣ်လံမၢ်, ကစၢ်သးတဖိညါဃူဃူန့ၣ်, တဘျီန့ၣ် လဲၤကွၢ်အဖိမုၣ်န့ၣ် မၤသးတၢ်ကိညၢ်လီၤတစဲးဖိနၤ တၢ်ကိညၢ်လီၤစဲးဖိန့ၣ် တၢ်တဲတနၤဘၣ်တနၤ, တနၤဘၣ်တနၤန့ၣ်, ပှၤတၢ်ဟဲက့ၤဂဲၤဝဲဟံၣ်ဖိဃီဖိန့ၣ် တၢ်ဂဲၤချုးလီၤနၤ, ပှၤတၢ်ဂဲၤညါဘိကိညါကိးမုၢ်နၤဒဲးယ့ၤ, တဘျီန့ၣ် မ့ၢ်ဘၣ်ဃးလၢဖံဖးဒိၣ်န့ၣ် အဖိမုၣ်ဒီးအလံၤမုၣ်ဒီးအမၤလ့န့ၣ် လဲၤမံလၢပှၤဒူဖိတဝီဖိလၢဟံၣ်လံန့ၣ်, ပှၤတၢ်လဲၤဂဲၤဝဲသ့သ့ယ့ၤလီၤ, တၢ်လဲၤဂဲၤလံန့ၣ်တပဲာ်ပဲာ် ဒီးတၢ်ဟဲက့ၤဂဲၤလၢပဲာ်ပဲာ်, ပှၤတၢ်တဲထီၣ်ဘးညါလၢအလါနၤနၤ, တဘျီန့ၣ် ဖံသးပှၢ်ဒ်တိၢ်တပှဲၤလၢၤဘၣ်နၤဧၢ, ဒီးသးဖိခွါတၢ်ဒီးတၢ်သံလံဒီး ဘၣ်မနုၤဃိတက့ၤလၢလီၢ်ကျဲမုၢ်မုၢ်နီၢ်နီၢ်ဘၣ်လဲၣ်နၤ, ဒီးတၢ်ဟဲက့ၤမၤတံာ်တာ်ပှၤလၢအိၣ်မူယဲဒီယုၢ်ဒ်တပ့ၢ်ဘၣ်, တဘျီန့ၣ် ဖံသးပှၢ်န့ၣ် လဲၤဃုဝဲတၢ်မၤစၢၤ လဲၤဃုန့ၢ်က့ၤသရၣ် တၢ်အူတၢ်ပီသရၣ်တဂၤနၤဧၢ, တုၤလၢတၢ်အူတၢ်ပီသရၣ်ဟဲတုၤလီၤန့ၣ် ပှၤဖံဖးဒိၣ်န့ၣ် တၢ်တဲအီၤလၢကဲ သရၣ်ဖးဒိၣ်ဧၢ, အံၤဒ်နမၤစၢၤသးတထံၣ်နၤ, မ့ၢ်ဘၣ်ဃးလၢသးဖိခွါတၢ်ယၤအကၠိၣ်ဒ်အတၢ်တၢ်သံလံဒီး, ဒီးက့ၤတဘၣ်ဒ်မ့ၢ်ဝဲလဲၣ်, တၢ်ဟဲက့ၤမၤတံာ်တာ်ဝဲ ဟဲက့ၤလီၤဟဲက့ၤဂဲၤပှၤမးမးလီၤဒီး မၤတပ့ၢ်လီၤယ့ၢ်ဘၣ်. အံၤန့ၣ်နဆၢဝဲလၢကျဲဂ့ၤကျဲဘၣ်ဒံး တၢ်မၤတမ့ၢ်လၢမၤတပှၢ်တၢၢ်အဝံအကျါဟးဂီၤဒီး ဒ်လၢကတၢၢ်ဒီးယန့ၣ် တန့ၢ်လီၤဒ်တမ့ၢ်ယ့ၢ်ဘၣ်. ဒ်သိးလၢမၤဒ်သိးလၢသိၣ်သီ ဒ်သိးလၢတဟဲက့ၤမၤတံာ်တာ်ဘၣ်ပှၤကန့ၣ်ဘၣ်လီၤ. မ့တမ့ၢ်န့ၣ် ဆၢလၢလီၢ်ဂ့ၤလီၢ်ဘၣ်လၢဒ်သိးကက့ၤကတၢၢ်ထီၣ်ဝဲက့ၤတက့ၢ် တၢ်တဲအီၤ. သရၣ်န့ၣ်တၢ်တဲအီၤ မ့ၢ်ဘၣ်ဃးလၢတၢ်ဝံတၢ်ကလၤသ့ၣ်တဖၣ်ဒီး သးတၢ်သ့တၢ်ဘၣ်တအိၣ်ဘၣ် လၢကဆၢတပျၢ်ဃီလၢအဝဲသ့ၣ်ကက့ၤကတၢၢ်ထီၣ်န့ၣ် တၢ်မၤနၣ်ရံၣ်ဆၢကတီၢ်မ့ၢ်တတုၤတဘၣ်ဒီး အဝဲဘၣ်သ့ၣ်န့ၣ် ဘၣ်အိၣ်တၢ်က့ၤလီၤ. နၣ်ရံၣ်ဆၢကတီၢ်မ့ၢ်တုၤဒီးအဝဲန့ၣ် အဝဲသ့ၣ်န့ၣ်က့ၤကတၢၢ်ထီၣ်တၢ်တၢ်လီၤ တၢ်တဲအီၤတဘၣ်လီၢ်ကိးတဂ့ၤ. ဒီးမ့ၢ်န့ၣ်ပကမၤက့ၤလဲၣ် တၢ်တဲအီၤသရၣ်. မ့ၢ်မၤဒီနၤဒီနၤဟဲဒ်ပှၢ်မၤတပ့ၢ်ဘၣ် မ့ၢ်တန့ၢ်ဂဲၤတန့ၢ်ဘၣ်ဟဲဂဲၤပှၤဒီယုၢ်န့ၣ် ကဲမ့ၢ်န့ၣ်မၤယဲလီၤ. အံၤန့ၣ် သးကဖံးန့ၢ်ဝဲဒၣ်နဖိခွါအဝံအကျါန့ၣ် သးကက့ၤကွဲးတၢ်လၢသဝီခိၣ်ထီဘိလၢန့ၣ်တကပၤန့ၣ် ဒ်သိးဒီးတဟဲမၤတံာ်တာ်တၢ်လၢဒူပူၤလၢသဝီပူၤလၢနဟံၣ်ဖိဃီဖိတဘၣ်န့ၣ် တၢ်တဲအီၤ မ့ၢ်သုကတူၢ်လိာ်ယၤ အဝဲသ့ၣ်မ့ၢ်အိၣ်ဒၣ်ဖဲန့ၣ် မ့ၢ်အိၣ်ဒီးအိၣ်ဒၣ်န့ၣ် မ့ၢ်ပၢၢ်တုၤလၢနၣ်ရံၣ်ဆၢကတီၢ်မ့ၢ်တုၤမးဒီး အဝဲကက့ၤကတၢၢ်ထီၣ်တၢ်တၢ်လီၤမး တၢ်တဲအီၤ ဒ်သိးဒီးတဟဲမၤတံာ်တာ်န့ၢ်သုလၢၤဘၣ်န့ၣ် ပှၤဖံဖးဒိၣ်ကနၣ်ဒၣ်ဃဲဃဲ တမ့ၢ်လၢအဲၣ်ဒိးလဲၤကွဲးဝဲဖိခွါဝံအကျါလၢသဝီခိၣ်ထီယဲန့ၣ်ဘၣ် တၢ်မၤတၢ်ဃုထၢတအိၣ်ဘၣ်နၤဧၢ ဒီးရၣ်မ့ၢ်န့ၣ်မၤတထံၣ်ဒုးဒၣ် တဘျီန့ၣ် သရၣ်န့ၣ် တၢ်တွဲမၤကတဲာ်ကတီၤဘၣ်ဃးလၢကတီၤပှဲၤမ့ၢ်ဃီသၣ်မ့ၢ်တကွံသၣ် မှံဒဲးပနဲဖဲန့ၣ် ဘၣ်ဂီၢ်ပြး ဘျီန့ၣ် ပှၤလဲၤအဝဲရိးတၢ်အူတၢ်ပီန့ၣ် မ့ၢ်မၤဝဲကလဲၤမၤဝဲကလီတဂၤန့ၣ် ကွဲးက့ၤဝဲဝၢ်က့ၤဝဲဘၣ်ဃးလၢဖါတံၢ်ဒါအဝံအကျါန့ၣ် က့ၤဝၢ် က့ၤဝၢ် က့ၤဝၢ်န့ၣ် က့ၤတုၤလၢသဝီခိၣ်ထီဖဲန့ၣ်တကပၤလီၤဒီး အဝဲကၠီတ့ၢ်ဃာ်ဝဲဖဲန့ၣ် ဒ်သိးဒီးတလဲၤလီၤတၢ်လၢဒူပူၤ မ့ၢ်သဝီခိၣ်ထီဖဲန့ၣ် တခွ့တခွါဒီးလဲၤလီၤသ့လီၤမး တမ့ၢ်တဟဲက့ၤမၤတံာ်တာ်ပှၤဒူဖိတဝီဖိဟံၣ်ဖိဃီဖိလၢၤဘၣ်. အကဘၣ်အိၣ်ဒီးဖဲသဝီခိၣ်သဝီဃၢၤဖဲလီၤနၤဧၢ. တဘျီန့ၣ်ဖံးလီၤဝဲမၤလီၤဖဲန့ၣ်ဝံၤလီၤန့ၣ် ပှၤသရၣ်န့ၣ်တၢ်တဲအီၤကဲ တၢ်ဖံး ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ် အံၤဒ်တၢ်ကိၢ်တၢ်ဂီၤတအိၣ်လၢၤဘၣ်. သုမံခဲမနၤန့ၣ် တၢ်တဟဲမၤတံာ်တာ်နီၤသုလၢၤဘၣ် တၢ်တဲအီၤ. ပှၤနၤတဘျီဘျီန့ၣ် တၢ်တဲစးထီၣ်ဖဲမုၢ်တနံၤဒီးခါဆူညါန့ၣ် ဖံဖးဒိၣ်ဒီးအဟံၣ်ဖိဃီဖိန့ၣ် တထံၣ်လၢတၢ်ဟဲမၤတံာ်တာ်အီၤလၢၤဘၣ်. မံဘၣ်က့ၤဝဲလၢမုာ်မုာ်ခုၣ်ခုၣ် တၢ်ပျံၤတၢ်ဖုးတအိၣ်ဘၣ်. တၢ်မ့ၢ်ဘၣ်ဆၣ်သနာ်က့ဒီး တၢ်ကိၢ်တၢ်ဂီၤန့ၣ် လီၤတီၢ်ဒီးလၢပှၤဒူဖိသဝီဖိအခိၣ်နၤဧၢ. ဘၣ်မနုၤဃိလဲၣ် တနီၤနီၤပှၤနီၢ်တပျိၤသ့ၣ်မတၤ တချုးမုၢ်ဘၣ်လီၤဘၣ် တချုးမုၢ်ဟါလီၤန့ၣ် အဝဲသ့ၣ်န့ၣ်ဟးသူၣ်ဖှံသးညီလၢသဝီခိၣ်သဝီဃၢၤ တနီၤနီၤပှၤဒူဖိသဝီဖိ လဲၤကဝဲၤအီၣ်အမ့ၢ် လဲၤဃုလ့အီၣ်ဒံးအမ့ၢ် လဲၤစဲးတခွဲအီၤဒီးအိၣ်ဒၣ်က့နၤဧၢ. ပှၤနၤအဃိန့ၣ် တၢ်တဲဘၣ်တဟါန့ၣ် ကဘၣ်လၢမုၢ်ဟါလီၤတၢၤဖဲ 7 နၣ်ရံၣ်ဘျဲၣ်ဘျဲၣ်န့ၣ် တၢ်တဲတၢ်ပိာ်ခွါအိၣ်ဒီးတဂၤက့နၤ. တၢ်ပိာ်ခွါန့ၣ်ဘၣ်ဒီးလဲၤလၢဃုာ်လဲၤလၢအသံၣ်န့ၣ် အဝဲဟဲက့ၤထီၣ်ဒၣ်န့ၣ် နီၢ်ကးဒီးက့နၤဧၢ. ဟဲက့ၤဒီးလ့ၣ်တခိၣ်န့ၣ် တီကျဲ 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 တီကျဲနၤဧၢ. ဟဲက့ၤဟဲက့ၤဘူးကတုၤလၢ သဝီခိၣ်ထီၣ်န့ၣ် တၢ်တဲထံၣ်လၢတၢ်ကတီၢ်ထံးန့ၣ် အိၣ်ဒီးဖါတံၢ်ဝံၤန့ၣ်တဂၤနၤဧၢ. အတၢ်စိလီၤခိၣ် အတၢ်မၤဝဲဒၣ်နီၢ်ခွဲသိၣ်တဘိ အတၢ်ခွဲးတၢ်ဖဲန့ၣ် သီၣ်ညါပြီပြး ပြီပြးနၤ. ပှၤတၢ်ပိာ်ခွါန့ၣ် ပာ်သူၣ်ပာ်သးယဲၢ်ဘၣ် ဆိကမိၣ်လၢပှၤကူပှၤကညီယဲၢ်လီၤဒီး တဘျီန့ၣ် အဝဲက့ၤ က့ၤတလၢဝဲတကၢးန့ၣ် မ့ၢ်အသးလဲၤလိၣ်ထီၣ်ကဲလဲၣ်သ့ၣ်ညါဘၣ်နၤ ဆိကမိၣ်ဒီး ဒီးမုၢ်နၤတၢ်ခံးန့ၣ် မ့မ့ၢ်တဂၤလၢဟးခွဲးတၢ်လၢတၢ်ခံးကျါ မနၤတၢ်ခံးကျါ တတမၤမ့ၣ်အူဖးဆါယဲၢ်ဘၣ်. ဒီးခဲန့ၣ်ကဘၣ်လၢလါကပီၤလီၤဖဲန့ၣ် ကဘ့ကဘ့ယဲၢ်သ့ တဲဖိစၢ်န့ၣ် ဖျါဝဲန့ၣ် ခံးခံးကပီၤပီၤ ခံးခံးကပီၤပီၤ. တဘျီန့ၣ် တၢ်တဲဖးပျဲၢ်ကွၢ်လီၤလီၢ်ခံန့ၣ် တထံၣ်ဝဲဖါတံၢ်ဘ့ၣ်အခွဲးတၢ်န့ၣ်တဂၤလၢ တဖျါဖိန့ၣ် တၢ်တဲဒၣ် မ့ၢ်ဘၣ်ဃးလၢဖါတံၢ်ဒါအကၠိၣ်တကၠိၣ်န့ၣ် အတဝံၤလၢခံတကၢးန့ၣ် လၢအစုခံပာ်န့ၣ် ဟဲညါဃူဃာ်ဃူဃာ် တၢ်လူၤဝဲလ့ၣ်နၤဧၢ. ဝ့ၢ် တၢ်ဟဲလူၤလၢန့ၣ် လၢတၢ်ပိာ်ခွါန့ၣ် အဖၢမၤဆၢဖိဒီး ဘီန့ၣ်နီၣ်ထီၣ်လ့န့ၣ် ဟဲက့ၤက့ၤဒီးက့ၤက့ၤ ဟဲက့ၤက့ၤညါ ကျူတူကျူတူကျူကျူကျူန့ၣ် ဖံဖိန့ၣ် ဟဲက့ၤက့ၤတုၤမးလၢဟံၣ်အဃီန့ၣ် ဟဲက့ၤက့ၤလၢဟံၣ်ဃီန့ၣ် ကိးပသူကိးပတီၤတဖံဖိန့ၣ် က့ၤထီၣ်စံၣ်လၢဟံၣ်ပူၤနၤ, က့ၤထီၣ်စံၣ်လၢဟံၣ်ပူၤလီၤဒီး ဒီးအမိၢ်အပၢ်ကွၢ်ဒီး ဖိလီၤဖိခွါ, ဖိခွါနဘၣ်မနုၤလီၤ. ဟ့ အတၢ်ပျံၤတပှၢ်တၢၢ်န့ၣ် တဲက့ၤတၢ်တထီၣ်ဘးလၢၤဘၣ်. ကိးထီၣ်က့ၤဝဲတံၤဒါ ဖါတံၤဒါ တဲဝဲတံၤဒါ, ကိးက့ၤဝဲတံၤဒါတံၤဒါယံၤန့ၣ် ပတုၤလၢမုၢ်ဝါထီၣ်ဘျီဒီး တၢ်ပိာ်ခွါန့ၣ် အဝဲဆိးက့ၤဖးဒိၣ်လံနၤဧၢ, န့ၣ်အပှၢ်လိၤကိၢ်သွးဒီတဂၤနၤဧၢ, ကလၤဟးနၤတၢ်တဲဝဲဒၣ်. တဘျီန့ၣ် အမိၢ်အပၢ်သ့ၣ်မနုၤဒီး ဘၣ်ကွၢ်က့ၤန့ၢ်အကလၤ ဘၣ်ဝၢ်က့ၤန့ၢ်အကလၤန့ၣ် တဘျီန့ၣ် ပှၤဒူဖိတဝီဖိနီၢ်ကသ့ၣ်ဟူထီၣ်သါလီၤယံၤလီၤ. သဝီခိၣ်ထီၣ်တီၤန့ၣ် တၢ်တဲအိၣ်ဒီးဖါတံၤဒါ အဝံအကလၤ, ဖါတံၤဒါတဲပြၢန့ၣ် အတၢ်ဟဲက့ၤလီၤဟဲက့ၤဂဲၤဝဲဒၣ်ပှၤဒူဖိသဝီဖိ, ပှၤတနီၤနီၤန့ၣ် တၢ်တဲဝဲဒၣ်ဃ့ၢ်ထီၣ်ဟးလီၤတဘူၣ်လၢၤဘၣ်, ဒ်သိးဖိဒံဖိသၣ်ပိာ်မုၣ်ပိာ်မၢၤနီၢ်ကသ့ၣ်ဂ့ၤန့ၣ်, ဘၣ်ဆၣ်သနာ်က့န့ၣ် တၢ်မၤတနီၤနီၤလၢ တကျၢတၢ်ခိၣ်တၢ်ခံလၢတနာ်တၢ်ဘၣ်သ့ၣ်မတၤဒီးအိၣ်ဒီးက့ၤ ဘၣ်တနံၤန့ၣ် တၢ်တဲဖါတံၢ်တဂၤန့ၣ်နၤ, အဝဲမၤဒီးကုတဒု, အဝဲယါဒီးသ့းဖဲန့ၣ်တကိ, တဘျီန့ၣ် တၢ်တဲဝဲဒၣ် အဝဲကၠီၤလီၤတခွဲဖဲန့ၣ် အဝဲလဲၤထီၣ်လၢသဝီဃၢၤန့ၣ် ဖဲတၢ်ခိၣ်ထီၣ်ဖဲန့ၣ်ကပၤန့ၣ်, အိၣ်ဒီးထံဖိကျိဖိန့ၣ်တဘိယံၤနၤ, ထံဖိကျိတဘိန့ၣ်ဒ်တနီၤနီၤပှၤလဲၤစဲၤတခွဲသ့ၣ်အိၣ်ယံၤနၤ, တဘျီဝဲလဲၤစဲၤဝဲဖဲန့ၣ်တဂၤန့ၣ် တလါကပီၤလီၤခွ့ကၠီၤကျါနၤ, ပှၤအဝဲစဲၤလီၤတခွဲန့ၣ် ဘျီလံဖဲန့ၣ် တၢ်ချံ ချံချံလီၤဒီး ပှၤဝဲအီကိၢ်ထီၣ်သးဒီး သ့းဖိန့ၣ်တခွဲးဖိခံခွဲးဖိလီၤ ပှၤ အဝဲဘၣ်ဂီၢ်ထီၣ်ဖဲရ့ ဖဲရ့ ဖဲရ့နၤဧၢ, တဘျီန့ၣ်တၢ်တဲနၤတပျၢ်ဖိန့ၣ် ပှၤဟဲဝဲလၢအယံၤရၢနၤ, တမၤမံၤဖးဆါ, ဟဲညါပြီပြါ ပြီပြါ ပြီပြါနၤ, အဝဲဟဲဒၣ်န့ၣ် တၢ်တဲအလိၤထီၣ် ဘူးထီၣ် ဘူးထီၣ်လိၤလၢဖါတံၢ်န့ၣ် စဲၤတခွဲးနၤဧၢ, ဖါတံၢ်န့ၣ်ဒီးအမူနီၣ်ဘၣ် ဖဲရ့ ဖဲရ့ကွၢ် မ့ၢ်မတၤဟးလၢမုၢ်နၤတၢ်ခံးန့ၣ်တဂၤလဲၣ်နၤ, တၢ်ဟဲဘှီကိးဝဲဒၣ်ဖု ဝဲဒၣ်ဖု, ဖျီနၤအံၤန့ၣ်, ဟးလၢမုၢ်နၤတၢ်ခံးအီၤဘျီနၤဧါ, နဟဲစဲၤတခွဲးယလီၤနၤ, တၢ်ညါဘှ့ယုၢ်, တၢ်တသီၣ် တၢ်တသဲ တၢ်တဂၤန့ၣ် ဟဲဘူးဒီးဘူးဒီးတုၤဖဲခီၣ်ထံးဒီး တၢ်ဆ့ၣ်နီၤမုၢ်တဟၢ, ဆ့ၣ်နီၤမုၢ်တဟၢလီၤန့ၣ် ဖါတံၢ်ကွၢ်လီၤဘျီဒၣ်ဖု, နတၢ်ဟးလၢမုၢ်နၤတၢ်ခံးဒီး ပကနၣ်တၢ်နကလဲၤကက့ၤဝဲလဲၣ် ပှၢ်နၤတပျၢ်ဖိန့ၣ် ဖါတံၢ်န့ၣ် အဝဲဒၣ်တမံၤလၢပှၤယံၤပှၤယီၤဘၣ်, ဘၣ်ဒီးဖါတံၢ်ဒါတဂၤန့ၣ် အတၢ်လီၤဝဲအီၤန့ၣ် တကျၢၤဒံးလၢန့ၣ် အဝဲမူၤယၤဖဲန့ၣ် ဖဲရ့ဒ့ ဖဲရ့ဒ့, ကွၢ်မဲာ်သၣ်ဖျါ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  ကၠီၤသူကၠီၤဝါတ့ၢ်အတဘၣ်ဒီး, တၢ်တဲထီၣ်န့ၣ်, ဒီပုၢ်, ပျဲအီၣ်သးသုယ့သု ဒီးအီၣ်မးတၢ်ဒီး ဒီပုၢ်ဘၣ်နီတမံၤလဲၣ် အဘၣ်ပိာ်ဘၣ်ပိာ်တဝဲ, တမူတကိးလၢတအိၣ်ဝဲဒီး နအီၣ်ဒီးသးက့ဘၣ်ပိာ်လီၤတဝဲ, သးစဲၤတခွဲးမ့ၢ်န့ၢ်ပမၤလိာ်လံာ်ပ့ၤဖဲဝံၤလီၤတဝဲ, တဘျီန့ၣ်ဒ့ၣ်လီၤန့ၢ်ပှၤတဂၤန့ၣ်, အတၢ်အိၣ်ထီၣ်ဖဲန့ၣ် ကြီကြီဖံးဖိ, နၤတခွဲး ယၤတခွဲး ဖါတံၢ်န့ၣ်မူၤထီၣ်ဖဲရ့ဖဲရ့တဖံးဖိန့ၣ်, အသ့ၣ်တကိၢ်န့ၣ်လၢ, သ့ၣ်တကိၢ်န့ၣ်လၢန့ၣ် ဒီးတၢ်ဖါတံၢ်န့ၣ် ကွၢ်လီၤဒီးဒီပုၢ်နၤမတၤတဂၤလဲၣ် တၢ်ဒီးဒီပုၢ်, ဒီးဘၣ်သ့ၣ်ညါနၤလဲၣ် နတၢ်ဖီၣ်နကလုၢ်ဘၣ်ဘၣ်လဲၣ်နတၢ်ဟး, ဒီးမုၢ်နၤတၢ်ခံးဒီးနဟးဒီး တမ့ၢ်လၢနတစဲးခွဲးယဲဒီး နတၢ်လဲၤဖဲလဲၣ်က့ၤဖဲလဲၣ်နတၢ် ဒီပုၢ်, နကွၢ်နီၣ်ယၤတဘၣ်ယၤ, တဂၤလီၤ, ကွၢ်မ့ၢ်ထံသု, တဘျီန့ၣ် ဖါတံၢ်န့ၣ် ဒ့ၣ်ဒိးမဲာ်သၣ်ချံခံန့ၣ် ခံထံၣ်သၢထံၣ်န့ၣ် ကျိထီၣ်မဲာ်သၣ်ဘၣ်ဘၣ်န့ၣ် ကွၢ်အဲၣ်ဘိးဘိးဒ်န့ၣ် အဝဲဖုမၤဆၢဖုနၤ, ကွၢ်အဲၣ်ပှၤတဂၤန့ၣ် တမ့ၢ်လၢပှၤယံၤပှၤယီၤ ဘၣ်ဝဲဖါတံၢ်ဒါန့ၣ် အတၢ်မဲာ်သၣ်ချံန့ၣ် အိၣ်ညါဝါပဲလၢအသူမးတအိၣ်ဘၣ်နၤဧၢ, တဘျီန့ၣ် အလိၤအယီၢ်န့ၣ် လီၤပျံၤထီၣ်လီၤဖုးထီၣ်န့ၣ် ဟဲထီၣ်လုာ်ထီၣ်လါထီၣ်သူထီၣ်ဃးလံန့ၣ် အလိၤန့ၣ် ဟဲဘ့ၣ်ဘျိးထီၣ်မနၤဘ့ၣ်ဘျိးနၤဧၢ, ဝ့ၢ်ဖါတံၢ်န့ၣ် အဝဲဖုမၤဆၢဖု ဖဲန့ၣ်တကတီၢ်ဃီန့ၣ် အဝဲပျံၤတၢ်န့ၣ် လီၤထီၣ်ခိၣ်ညါဖီနၤ, လီၤထီၣ်ခိၣ်ပူၤန့ၣ် တပျၢ်ဖိန့ၣ် တၢ်သီၣ်ထီၣ်ဃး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 န့ၣ် ဒီးဖါတံၢ်ဒါန့ၣ် အတၢ်အဲၣ်လူၤလံနၤဧၢ, အတၢ်လူၤတမ့ၢ်စံၣ်လၢတၢ်ခီၣ်ဘၣ် တဲဝဲဒၣ် ဖဲအခီၣ်ထံးန့ၣ် တၢ်တူၢ်ဝဲအခံတကုာ်န့ၣ် တၢ်ဟဲဃီၤပြီပြီ တၢ်ဖီၣ်ဒီးခီၣ်န့ၣ် အိၣ်မးညါချံပဲကျါနၤ, ဝ့ၢ်ဖါတံၢ်နၤတၢ်ဒီပုၢ်ဧၢ ဟိဟိတၢ်ဟဲပျံၤလံ ပျံၤလံ လီၤယၤတဂ့ၤ လီၤယၤတဂ့ၤ, တၢ်ဒ်တၢ်နံၤလံနၤ ဖဲလဲၣ်ဒီပုၢ်, အီသံးတပျဲဒံးဒီးဒၣ်, မၤရညါတကိးဒီးဒီး, ဟဲဒွဲၣ်ဖု, ဟဲသ့ၣ်ဖိမ့ၤဖိလၢၤဘၣ် တဲဝဲဒၣ်, ဟဲကၠီၤတကိးဂီၢ်လီၤ တဲဝဲဒၣ်, ပှၤတ့ကတဲန့ၣ် ဖါတံၢ်န့ၣ်ဂဲၤထၢၣ်န့ၣ် ကိးပသူကိးပတီၤန့ၣ် တၢ်တဲကူဘၣ်တဝဲထၢကူန့ၣ် ဟဲက့ၤစံၣ်ဒီးဟဲက့ၤစံၣ် ဟဲက့ၤစံၣ်ဒီးဟဲက့ၤစံၣ်န့ၣ် ဟဲက့ၤက့ၤက့ၤတၢ်လီၤဖဲသဝီခိၣ်ထီၣ်န့ၣ် ကိးပသူကိးပတီၤ ဖါတံၢ်ဒါလီၤယၤ, ဖါတံၢ်ဒါလီၤယၤနၤဧၢ, ပှၤဘျီန့ၣ် ဒီးထွံၣ်မီၤထီၣ်ကု ပှၤဒူဖိတဝီဖိကတၢၢ်အၢဒီးမနၤကတၢၢ်လံနၤဧၢ, ဒီးမတၤကိးပသူကိးပတီၤလၢမုၢ်နၤလၢတၢ်ခံးန့ၣ်, ပှၤဖါတံၢ်န့ၣ် က့ၤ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 တလုာ်ဟံၣ်န့ၣ် တဲကျၢၤဝဲအဖိအမါလၢတၢ်ဂ့ၢ်တၢ်ကျိၤဒ်ဒ်န့ၣ်ဒံးဘၣ်, အဖိမါတၢ်တဲအီၤ တၢ်ယတဲနၤလံ မုၢ်နၤတၢ်ခံးန့ၣ် ဃ့ထီၣ်ဟးလီၤလၢတဂ့ၤ, ဒီး အဖါတံၢ်ဒါန့ၣ် အဝံအကျါန့ၣ် တကဲထီၣ်တဲပြဲန့ၣ် ဟးလီၤဝဲညီတလံလီၤ. နလဲၤစဲးတခွဲန့ၣ်တၢ် မုာ်လၢနအီၣ်သံးအီၣ်မံၤဒဲး နပၢၢ်လၢလၢကပီၤကျါမနၤကျါ အပျီၣ်ဘၣ်နၤတမ့ၢ်အီၤန့ၣ်, ခါအံၤပျီၣ်ဘၣ်နၤလံဧါ. ဟါ တဲလီၤရ့ ပှၤမုၣ်ပှၢ်ဝဲဒၣ်, ပျီၣ်ဂ့ၤတပျီၣ်ဂ့ၤပှၢ် တဲလီၤရ့ တဲလီၤရ့ဒ်ဝဲ တီလီၤဖါတံၢ်ဒါဒ်ကလၤဘိၣ်ကဟးဒီး, ယသ့ၣ်ညါ နတဲအပျီၣ်ဒီးဆိကမိၣ်သးလၢပျီၣ်ဒီး, ဟၢဝဲပျီၣ်လီၤပျီၣ်လီၤတဝဲဒၣ်, မ့ၢ်သ့ၣ်ဖိမ့ၤဖိဒီး မုၢ်နၤတၢ်ခံးလဲၤတကဲးတခွဲမနၤတခွဲတမၤလၢၤဘၣ်ကၠီကလီဘီဧၢ, လီၤပျံၤရၣ်ဒီးဘၣ်ယအိၣ်မူဒံးခါဒီး ဘၣ်ယသူၣ်ဂ့ၤသးဝါတဲလၢပှၤဟးမၤစၢၤပှၤဒူဖိသဝီဖိဒီး, တုၤလၢသံအီၤဒ်လီၤပျံၤလီၤဖုးဟးဂဲၤတပျၢၤမးပှၤညါဒီးဘၢဘၢန့ၣ်မၤဂ့ၤလီၤနၤ တဘျီန့ၣ် မၤတဂ့ၤမၤတဘၣ်ယဲ တမ့ၢ်လၢအိၣ်လီၤတၢ်အူတၢ်ပီနီတဂၤ, ပှၤမ့ၢ်ဖါတံၢ်အီၤန့ၣ် တၢ်တနၤန့ၣ် မံက့ၤတန့ၢ်ဂဲၤက့ၤတန့ၢ်လၢၤဘၣ်, မ့ၢ်လၢအဖိမါန့ၣ် ဘၣ်သးမံမံန့ၣ်, ဖါတံၢ်အီၤန့ၣ် အိၣ်အိၣ်ပၢၢ်တုၤလၢ မုၢ်ဝါထီၣ်တဂီၤလီၤဒီး, ဝၤဖါတံၢ်အီၤန့ၣ် တၢ်ညၣ်ဂိၢ်ထီၣ်လံ တဘျီန့ၣ် ပှၤပှၤဘၣ်က့ၤဒီးန့ၢ်အစုဒီးလံနၤ တၢ်တဂၤလၢလုၢ်လၢလၢ်လီၤဒီး, ပကတဲမး ပှၤက့ၤန့ၢ်ဒီးညါစုန့ၣ်, ပှၤပှၤဒူဖိသဝီဖိန့ၣ် ပှၤမုၢ်နၤတၢ်ခံးန့ၣ် ပှၤဃ့ထီၣ်ဟးလီၤတဘူၣ်လီၤက့ဘၣ်နၤဧၢ, ပှၤတၢ်မၤဝဲဖဲန့ၣ် တနံၤဘၣ်တနံၤ တသီဘၣ်တသီနၤဧၢ, မ့ၢ်ဘၣ်ဃးလၢ ဖါတံၢ်ဒါအဖိမုၣ်အိၣ်ဒီးဝဲတဂၤက့နၤဧၢ, ဖါတံၢ်ဒါအဖိမုၣ်အိၣ်ဒီးဝဲတဂၤန့ၣ် တၢ်တဲဝဲဒၣ် အအိၣ်လၢသဝီကၢ်ဃၢၤလၢအအိၣ်ဒီးအမိၢ်န့ၣ် ဘၣ်လၢအဝဲကဟဲဝဲဒၣ်လၢအပၢ်ဒူအသဝီန့ၣ်, တၢ်တဲဝဲဒၣ်ဟဲဃ့ဒၢးဝဲဒၣ်ပှၤလ့ၣ်တခိၣ်န့ၣ်ဒီး, အဝဲငါဝဲဒၣ် တဲတဘၣ်ဘၣ် အဝဲဟဲ ဟဲတၢ်ဒီးကဘၣ်ဟဲထီၣ်ဖးယံာ်ကံညါယဲ, ဟဲတုၤလီၤလၢအပၢ်သဝီခိၣ်ထီၣ်န့ၣ် တၢ်တဲခဲန့ၣ် ကဘၣ်လၢ 8 နၣ်ရံၣ်ဒီး မုၢ်ဟါတုၤယံာ်လံ, တဘျီန့ၣ် ပှၤနီၣ်လ့ၣ်ဖိန့ၣ် ကွၢ်ကၠိဝဲလၢ တၢ်မဲာ်ညါပှၤဆၢထီၣ်ဖဲန့ၣ်သူယုၢ်တဂၤနၤဧၢ ဖါတံၢ်အီၤန့ၣ် လဲၤနီၣ်လၢဝဲလ့ၣ်န့ၣ် တကိးကိး တကိးကိး, လဲၤဝဲဘူးထီၣ်, ဘူးထီၣ်ကွၢ်ကၠိဖဲန့ၣ် တဘူးတယၢၤန့ၣ်, မ့ၢ်တဂၤတဂၤန့ၣ်လဲၣ်နၤ, ဒီးဆၢထၢၣ်မးလၢတၢ်ခံးကျါသူပံတမၤမ့ၣ်အူဖးဆါ မ့ၢ်ဟဲအိၣ်ခိးလီၤဝဲဒၣ် ဖိဒိၣ်မုၣ်ရၤအံၤအခိၣ်ဃီ, ဖိဒိၣ်မုၣ် ဖိဒိၣ်မုၣ်, မ့ၢ်မး တၢ်တဲအီၤ ဒ်တဲ တချုးနဟဲဘၣ်န့ၣ် နတဲကျၢၤပှၤညီတဂၤယီၤ လၢပှၤကဟဲအိၣ်ခိးလီၤနခိၣ်န့ၣ်, တဲကျၢၤနီတဂၤဘၣ် တၢ်တဲအီၤ, ဖါတံၢ်, သးကဟဲအိၣ်သကိးသးဖံမီဒီးတဲအီၤ, ဒီးမ့ၢ်န့ၣ် မရၤအိၣ်ခိးတၢ်လၢ တၢ်မဲာ်ညါလၢကပီၤကျါလီၤ, ဖဲလဲၣ်တဝဲ, အနံၣ်တဝဲဖဲန့ၣ်, တဘျီန့ၣ် တၢ်တဲဝဲဒၣ်ဖါတံၢ်ဒါအဖိမုၣ်အတၢ်ကွၢ်တၢ်ဃဲးဃဲး, တထံၣ်တၢ်နီတမံၤလဲၣ် တၢ်တဲအီၤဖါတံၢ်, နတဲကြီတဂ့ၤ, အန့ၣ်မီတဝဲဒၣ်, လၢန့ၣ်ကဒီးတထံၣ်ဒီး အတၢ်လီၤမၢ်, ဝ့ၢ် ဖါတံၢ်အီၤန့ၣ် ဒ့ၣ်ဒိၣ်အမဲာ်သၣ်ချံကလံၤကလါကလံၤ အမ့ၢ်ဝဲလၢဘၣ်ယၤ ယထံၣ်အဝဲဆၢထၢၣ်ဖဲန့ၣ်ဒီး, မ့ၢ်သးမဲာ်ချံကမၣ်ဟါ, တဘျီဝဲလဲၤဒီးကဖဲန့ၣ်တကုာ်ခံကုာ်ဒီး, ကွၢ်လၢတၢ်ကတီၢ်ထံဖဲန့ၣ်, ပှၤဝံၤနီၤဖဲန့ၣ်တဂၤန့ၣ် အတၢ်တွံၢ်အခံန့ၣ် ရီရီရီနၤ အပှၤ, ဖါတံၢ်န့ၣ်ကနၣ်လိၤညါလၢၤဘၣ် ဖိဒိၣ်မုၣ်ဧၢ, ဖါတံၢ်ဒုးဟဲဆှၢနၤတုၤပှဲၤလီၤတၢ်တဲအီၤ, ဟါ ဒီးဖါတံၢ်နဟဲဆှၢတုၤပှဲၤယသ့ဝဲလဲၣ်တၢ်တဲအီၤ, မ့ၢ်လဲၤဆှၢလဲၤဆှၢလၢတုၤမး တၢ်ကတုၤလီၤဖဲသဝီခိၣ်ထီလီၤဒီး, ဟၢမၤလီၤဘၣ်တၢ်တဲအီၤဖိဒိၣ်မုၣ်, နမ့ၢ်စံၣ်လီၤစံၣ်လီၤ နမ့ၢ်တစံၣ်လီၤဖါတံၢ်ကက့ၤလီၤ, မ့ၢ်နအိၣ်ဃီဃီဒိၣ်ဒၣ် သးကစံၣ်လီၤ သးကစံၣ်လီၤ, ပှၤတဘျီန့ၣ် တၢ်တဲဝဲဒၣ် ဖါတံၢ်ဒါအဖိမုၣ်တၢ်စံၣ်လီၤ မၤတၢ်ထၢၣ်ဖိဖျၢၣ်, ကၠိဖိန့ၣ် ဖါတံၢ်န့ၣ် အဃၣ်ဃီလ့ၣ်အဃိန့ၣ် ဟဲက့ၤနီတပျၢၤညါလ့ၣ်န့ၣ် အကျိၤတူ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 န့ၣ်, အဖိမုၣ်တဂၤန့ၣ် ကွၢ်ထွဲဝဲခံဒီး ဝဲဖါတံၢ် မၤဘှီဘှီဒီးတဝဲ, ဖါတံၢ်န့ၣ်စံးဆၢတၢ်လၢၤဘၣ်, ဖါတံၢ်န့ၣ်တလဲၤဘၣ်တလီၤမၤစၢၤဝဲနၤဧၢ, အဖိမုၣ်န့ၣ် တၢ်တဲဝဲဒၣ် အဝဲထွဲထီၣ်ကီၢ်ဟဲက့ၤက့ၤဒီး မ့ၢ်ဖါတံၢ်အမ့ၢ်ထံၣ်လီၤက့ၤမတဂၤလဲၣ်နၤ, တဖျၢၣ်ဖိန့ၣ်ဟဲက့ၤန့ၣ်လၢတၢ်ကတီၢ်ထံးန့ၣ် တၢ်သီၣ်ကြီကြဲး, ရီ, ရီ, တၢ်တွံၢ်တၢ်သီၣ်ရူ, ရူနၤဧၢ, ကွၢ်တၢ်ကတီၢ်ထံးန့ၣ် တၢ်ဖျါသူသူတၢ်ဟဲတွံၢ်အခံခါနၤဧၢ, ကွၢ်ဆၢထၢၣ်ကွၢ်တၢ်ဖဲန့ၣ်ဖျၢၣ်ဖိန့ၣ် တၢ်ကလုၢ်သီၣ်လံ ဖိမုၣ်နီၤ, ဖိမုၣ်နီၤ, ဖိမုၣ်နီၤကွၢ်တၢ်ဖိမၤစၢၤဖု ဒီးအံၤ ဒီးအသးပၢ်သံလံဒီး, ဖိလီၤဟဲက့ၤကိးဒီး တဲတဂ့ၤအီၤ ဘၣ်သးပၢ်သးဝံအကျါန့ၣ်, ဘၣ်ဒီးအိၣ်တနံၤအသးမိၢ်တဲလၢတၢ်လီၤဒၢးန့ၣ် ဘၣ်ဒီးအမ့ၢ်ဒီးတၢ်ပှၢ်တၢၢ်လီၤဒီး, ဝံဖးပျဲပျံၤပတန့ၣ် ဟဲက့ၤအတအ့ၣ်လီၤဖဲဒူပူၤသဝီပူၤန့ၣ် ဟဲက့ၤသ့ၣ်ညါတူၢ်တၢ်တူၢ်တၢ်တူၢ်တၢ်န့ၣ် လၢလီၢ်ခံန့ၣ် တၢ်လူၤတဖိလံ, ဝဲဖိမုၣ်နီၤ, အိၣ်ခိးပၢ်က့ၤ, အိၣ်ခိးပၢ်က့ၤ ပှၤတၢ်ဟဲလူၤဒီးလူၤန့ၣ် ပှၤမုၢ်ပှၢ်ကံန့ၣ် တလ့တလ့လီၤတုၤလီၤဖဲသဝီပူၤလီၤဒီး, ပတုာ်လၢပှၤသးဖိညါလီၤ, ကွၢ်လီၢ်ခံန့ၣ် အပၢ်န့ၣ်အတၢ်အိၣ်ဝဲဖဲသဝီဃၢၤန့ၣ် ဝံဝါကံညါ, ဖိမုၣ်နီၤဧၢ, ဖိမုၣ်နီၤဧၢ, ပာ်တီၢ်ပာ်တဂ့ၤ, ပာ်တီၢ်ပာ်တဂ့ၤ, လၢန့ၣ်ပျံၤတကဲလၢ ပၢ်ဂ့ၤမိၢ်ဂ့ၤသ့ၣ်ညါဘၣ်တၢ်တဲပြဲလီၤပျံၤယဲလီၤနၤ, ဝါ တဘျီန့ၣ် အဝဲအဖိမုၣ်န့ၣ် ဟဲက့ၤဟဲက့ၤလီၤတုၤလၢဃီန့ၣ် ကိးဝဲဖံ, ဝဲဖံဧၢ, ဖဲန့ၣ်ဒီးထွံၣ်မီၤညါကိးဃါ ကိးဃါ ကိးဃါဖဲန့ၣ်, ဝဲ တဘျီန့ၣ်အဖံန့ၣ်ဟဲထီၣ် ဖျီဖျီဖျီ တၢ်တဲအီၤတၢ်လံၤမုၣ် ဖံန့ၣ်ဟဲထီၣ်ကၠီၤလီၤအိၣ်ဆီဒၢဖျၢၣ်, ဒီးဖျီနၤအံၤ, နမၤလၢမုၢ်နၤတၢ်ခံးအီၤဖဲဒဲး, အိ နမၤလၢမုၢ်နၤတၢ်ခံးဝဲဒီး ပဟဲအိၣ်တကိးနၤ, ဒီးနတမၤလၢမုၢ်ဒံးလါအိၣ်ဒံး, တဝဲသ့ၣ်ညါယဲၢ်ဘၣ်တဝဲဒၣ် တၢ်ဘၣ်တၢ်စးထီၣ်ဟးထီၣ်လၢမုၢ်ထူၣ်ခါဒီးတဝဲဒၣ်, ဟဲတုၤလၢနဒူသဝီဒီး တၢ်တဲအီၤဖံဧၢ, ကွၢ်လီၤက့ၤန့ၣ် လဲၤထီၣ်စံၣ်ညါဒ်ပူၤန့ၣ် ကြီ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 , လဲၤထီၣ်စံၣ်တုၤဝံၤန့ၣ် ဖးပျဲၢ်လီၤဃံညါပြူဒီး, က့ၤန့ၣ်ဒီးအလံၤခွါဒီးအလံၤမုၣ်သ့ၣ်မနုၤဂဲၤထၢၣ်ဖျီၣ်တၢ်တဲအီၤ ဖိဒိၣ်မုၣ် ဒ့မုၣ်ဖျီၣ်, မၤလၢမုၢ်နၤတၢ်ခံးအီၤ, တဝဲသးထံၣ်သးပာ်တဝဲ, ဟါ, နထံၣ်နပာ်အီၤ, ဒီး, မၤနီၤကလီၤ မၤနၤမံၤမံၤဟီတဝဲ, မၤဒုးမၤသးနီတမံၤဘၣ်တဝဲဒၣ်, တၢ်လူၤတဖိသးန့ၣ်ဒီး တူၢ်ဝဲအခံတကုာ်န့ၣ် လၢအစုခံပာ်န့ၣ် ဟးညါဃူဃာ်ဃူဃာ်ဃူဃာ်ဒီး ဖျဲၣ်တၢ်ဒဲးမးကလီၤနၤဧၢ, တၢ်အံၤဖီၣ်သးမ့ၢ်ချုးကမၤသးကလဲၣ်သ့ၣ်ညါဘၣ်, တၢ်မၤတၢ်ဟဲက့ၤလီၤလၢဒူပူၤသဝီပူၤတန့ၢ်ဘၣ်ဟီ, ယထံၣ်ယကွၢ်လီၤက့ၤန့ၣ် ယထံၣ်အီၤဆၢထၢၣ်ကွၢ်တၢ်ဖဲ သဝီဃၢၤဖဲလီၤမၢတဝဲ အဖံအီၤန့ၣ်ကျဲးကျါကိၣ်ကျဲးကျဲး တၢ်တဲအီၤတၢ်လံၤ, နဟဲမ့ၢ်စံၣ်လီၤတုၤဖဲသဝီပူၤလီၤဒီး တၢ်ဂ့ၢ်ကီတအိၣ်လၢၤဘၣ်. နပၢ်ဝံအကျါန့ၣ် ပမၢသဝီသးပှၢ်န့ၣ် ပမၢဒၣ်သရၣ်န့ၣ် လဲၤဆိးတ့ၢ်ဃာ်လၢသဝီခိၣ်ထီးလဲၣ်န့ၣ်တကပၤအီၤ, ဟဲလီၤဖဲဒူပူၤသဝီပူၤတသ့ဘၣ် တၢ်တဲအီၤ. ဒီးတၢ်န့ၣ် တၢ်တဲအီၤဖံဧၢ, ဒီးသးပၢ်ရၤဒ်အဝံအကျါဒီးသံလံ တက့ၤကတၢၢ်ထီၣ်ဘၣ်နီတဘျီဒ်မၤကလဲၣ်ဒၣ် မၤတဘၣ်ဘၣ် တၢ်တဲအီၤတၢ်လံၤမုၢ်, ခဲမုၢ်ဆ့ၣ်ဒီး လဲၤထီၣ်ဆၢပာ်န့ၢ်မံၤခိၣ်ထံခိၣ်အခီးဖိမနၤခီးဖိ လၢသဝီဃၢၤန့ၣ်နၢ်ဟူဧါ. အဃိန့ၣ်ဘၣ်ဒီးတအီၣ်ဘၣ်တအီဘၣ်တၢ်တကၠိကၠိယၤဒီး, တဘျီန့ၣ် တၢ်တဲဒၣ်အလံၤမုၣ်န့ၣ် မံတဲဒၣ်အဖံဖဲန့ၣ်တနၤ, ပတုၤလၢမုၢ်ဝါထီၣ်တဘျီဒ်န့ၣ် တၢ်တဲဒၣ်ပှၤဝဲသ့ၣ်ပှဲၤန့ၣ် ကတဲာ်ကတီၤဘၣ်တၢ်အီၣ်တၢ်အီတၢ်ထံတၢ်နိစပြဲးထံဖိမနၤဖိသ့ၣ် ဒီးကိၣ်ဖိနီၢ်ဖိန့ၣ် လဲၤထီၣ်ဖဲသဝီဃၢၤန့ၣ် မ့ၢ်သဝီဃၢၤန့ၣ် လဲၤထီၣ်န့ၣ် မုၢ်ဆါခီဂီၤခီသ့ၣ်မတၤဒ် တၢ်လီၤတၢ်အိၣ်ဘၣ် မ့ၢ်လီၤလီၤလၢမုၢ်ဟါလီၤတၢၤသ့ၣ်မတၤ, ဒ်သိးလၢဖးဖီမုၢ်တကွၢ်မုၢ်သ့ၣ်မတၤန့ၣ် အဝဲစးထီၣ်ဂဲၤတၢ်ထီဘိလီၤဘၣ်ဝဲန့ၣ်. ပှၤတဘျီန့ၣ် အပုၢ်အဝဲၢ်မိၢ်ပၢ်ဖိမုၣ်ဖိခွါသ့ၣ်မတၤန့ၣ် လဲၤထီၣ်ဆၢပာ်န့ၢ်မံၤခိၣ်ထံခိၣ်, တဘျီန့ၣ် ပှၤလဲၤထီၣ်ဒီးလၢသီခါဖၠၣ် ပှၤလဲၤမၤဘူၣ်မၤဘါဒီး ပှၤလဲၤရဲၣ်ကဒီးန့ၢ်ထံဖိနိဖိန့ၣ်, အန့ၣ်တဘျီဒီး ပှၤမၤဘူၣ်မၤဘါကဒီးဖဲန့ၣ်တပဲာ်ဒီးနၤ, ဝံၤလီၤဒ်န့ၣ် အိၣ်ဒီးဖဲန့ၣ်တၢ်တဲဒၣ်န့ၣ် ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ဘၣ်ဃးလၢဖါတံၢ်ဒါန့ၣ် အဝဲပကတဲမးဟးလီၤပှၤညီန့ၣ် စှၤလီၤက့ၤတစဲး, ဆၢဆၢတဘျီ ဆၢဆၢတဘျီန့ၣ် တၢ်မုၢ်ဆါန့ၣ် တၢ်တဲဖိတဖျၢၣ်န့ၣ် တုၤလၢမုၢ်မဆါတနံၤန့ၣ် တထံၣ်လၢဖါတံၢ်ဒါန့ၣ် ဟဲလီၤပှၤညီနီတဘျီလၢၤဘၣ်. တၢ်မုၢ်တနီၤလၢတၢ်ထံၣ်ဒံးဘၣ်ဒီး ကက့ၤကတၢၢ်ထီၣ်က့ၤ မ့ၢ်အကက့ၤထံၣ်က့ၤကျဲလၢအကါဃၢၤတဘိဘိလံအမ့ၢ်နီၤနီၤ, အဃိန့ၣ် တၢ်တဲဖိတဖျၢၣ်န့ၣ် ကတၢၢ်ဝဲဒၣ်ဖဲလီၤ. တၢ်မုၢ်တနီၤနီၤအဂီၢ်ဒီး အတမုာ်ထီၣ်န့ၢ်တၢ်ဘၣ်, တၢ်မၤအကဲဒၣ်တၢ်ဂ့ၢ်နီၢ်ကီၢ်အဃိန့ၣ်ဒီး ပဘၣ်သးမၢသုကနၣ်ယဲၢ်မ့ၢ်အမုာ်တမုာ် ပှၤသူၣ်အိၣ်သးအိၣ်ဆၢန့ၢ်ဝဲဒီး ပတဲညီယဲၢ်လီၤ. အဃိန့ၣ် မ့ၢ်ဘၣ်ဃးလၢတၢ်တဲတဖျၢၣ်န့ၣ် အဲၣ်ဒိးစ့ပၠးတစဲးဖိနီၤ ဒီပုၢ်ဒီဝဲၢ်သ့ၣ်, ဘၣ်မနုၤဃိလဲၣ် တနီၤနီၤလၢတၢ်ဒုၣ်တၢ်ထု ဒ်သိးလၢမိၢ်လုၢ်ပၢ်လၢ် ဒ်သိးလၢတဂၤဒီးတဂၤ သနၢၣ်ဒီးသနၢၣ် တၢ်စူၢ်တၢ်နာ်န့ၣ် တဒ်သိးဘၣ်. အဃိန့ၣ် ဖဲတၢ်တဲဖိတဖျၢၣ်ပူၤန့ၣ် ဖံသးပှၢ်န့ၣ် တဲဘၣ်ဃးလၢတၢ်လၢပှၤသံန့ၣ် ပှၤမ့ၢ်ဘံအစုဒီးလုၢ်လၢ်ဘၣ်န့ၣ် သုတဘၣ်လိၣ်ဃဲၣ်လီၤလၢၤတဂ့ၤ. မ့ၢ်ဃဲၣ်လီၤဘျီန့ၣ် ဒီးတဲပှၤလၢအသံတဂၤန့ၣ် တအိၣ်ဝဲလၢလီၢ်မုာ်လီၢ်ခုၣ်ဘၣ်, ဒ်သိးသုလဲၤမၤတံာ်တာ်အီၤတကၠိကၠိယမ့ၢ်နီၤနီၤ. တၢ်မုၢ်တၢ်တခါဒီး တဘၣ်ဆဲးဃာ်လၢတၢ်ဘူၣ်တၢ်ဘါလၢအဂၤဂၤဘၣ်, ကဘၣ်ဖဲ ဖံသးပှၢ်တၢ်ဘူၣ်တၢ်ဘါ ပှၤလၢလၤတကုာ်လီၤမ့ၢ်နီၤနီၤ, တကနၣ်ဒီးသုပဲာ်ထံနီၤဖးယဲၢ်လီၤ. အဃိန့ၣ် မ့ၢ်ဘၣ်ဃးလၢပှၤသံန့ၣ် ပှၤတဃဲၣ်လီၤတၢ်ဘၣ်, ခံမံၤတမံၤန့ၣ် ပှၤခီလီၤတဲာ်န့ၣ် တၢ်မုၢ်နၢ်ဟူလၢပှၤသူၣ်က့သးပှၢ်လၢညါတဲလီၤ ပနီၢ်ဆံးကနၢ်ဟူဒ်သိးလၢပှၤမ့ၢ်လဲၤဆးမသးပှၤညီ ပှၤခီမ့ၢ်လီၤတဲာ် ပှၤသံကၠိၣ်မ့ၢ်လီၤတဲာ်လၢတၢ်ဘၢၣ်စၢၤန့ၣ် ပှၤကဘၣ်ခူၣ်လီၤဖဲန့ၣ် မ့ၢ်နပှၤကဘၣ်ဒွဲၣ်ထီၣ်ဖဲန့ၣ်, တၢ်မုၢ်မ့ၢ်တမ့ၢ်အီၤဒ် ယသ့ၣ်ညါယွၤဝဲဒၣ် ပကဲဒၣ်ဖိဒံဖိသၣ်လၢခံတသိးဘၣ်နီၤနီၤ. အဃိန့ၣ် တၢ်သ့ၣ်တရၢၣ်န့ၣ် ပတလဲၤခီဖျိယဲၢ်ဘၣ်, မ့ၢ်အမ့ၢ်တမ့ၢ်အီၤဒ် သုကနၣ်ဝံၤဒီးသု comment စးဖဲတၢ်ဖးလၢ်ဒ်နီၤနီၤ. ဘၣ်မနုၤတၢ်သ့ၣ်တရၢၣ်လၢယဂီၢ်ဒီး တတၢၢ်ကတၢၢ်တဘျီယဲၢ်လီၤ. ဒီးခံမံၤတမံၤ ဘၣ်ဃးလၢပှၤလဲၤကုၢ်ထီၣ်ဝဲပှၤသံ အဃံအကွဲန့ၣ် မုၢ်ဘၣ်လီၤဒီးမုၢ်ဟါလီၤတၢၤန့ၣ် ပှၤတဟဲက့ၤကၠီၤဝဲအဃံအကွဲဘၣ် မ့ၢ်အမ့ၢ်တမ့ၢ်အီၤဒ် တသ့ၣ်ညါယဲၢ်ဘၣ်. သုမ့ၢ်သ့ၣ်ညါဒီးသု comment ဒီးဖဲတၢ်ဖးလၢ်န့ၣ်, တၢ်မုၢ်တနီၤနီၤတဲဒီးလၢဘၣ်ဃးလၢ အဝဲဒၣ်ပှၤကညီအိၣ်ဒၣ်ဟီၣ်ခိၣ်ဖျၢၣ်ဒီးပျုၤန့ၣ် အဝဲဒၣ်မုၢ်နၤဒီးမုၢ်ဆါန့ၣ်တဒ်သိးဘၣ်. လၢပအိၣ်န့ၣ်မုၢ်ဆါခီ, လၢပျုၤကီၢ်န့ၣ်မုၢ်နၤခီ, မ့မ့ၢ်လၢပျုၤကီၢ်န့ၣ် မုၢ်မ့ၢ်ဝါထီၣ်န့ၣ် လၢပအိၣ်န့ၣ်မုၢ်ဟါလီၤ. အဖိစၢ်န့ၣ် ဖဲမုၢ်ဟါလီၤဘူးတချုးမုၢ်လီၤနုာ်ဝဲန့ၣ် လၢပျုၤကီၢ်န့ၣ် ကဘၣ်က့ၤလၢမုၢ်ဝါထီၣ်အဃိန့ၣ် မ့ၢ်ဘၣ်ဃးလၢပှၤသံအဃံအကွဲန့ၣ် ဃံကမူၣ်ဂ့ၤ အဃံဒီးကျီသ့ၣ်မတၤန့ၣ် ပှၤတဟဲက့ၤကၠီၤဝဲလၢဟံၣ်လၢဃီဘၣ်. မ့ၢ်က့ၤကၠီၤန့ၣ် ဟဲက့ၤကၠီၤလၢဂီၤခီဒ်သိးမုၢ်အိၣ်ဒံးလါအိၣ်ဒံးတၢ်သ့ၣ်တဖၣ်န့ၣ်, ဒ်သိးမုၢ်ကဘၣ်လီၤန့ၣ် ပှၤတဟဲက့ၤကၠီၤတၢ်ဘၣ်. ဘၣ်ဃးလၢတၢ်စူၢ်တၢ်နာ်သ့ၣ်တဖၣ်န့ၣ် သုကနၣ်ဒီးသုပဲာ်ထံနီၤဖး, တၢ်မုၢ်လီၤပျံၤအတလီၤပျံၤအသ့ၣ်ညါဘၣ်, တၢ်မုၢ်ဒ်ပယုၢ်န့ၣ်မံၤလၢ ဒ်သိးတၢ်ဂ့ၢ်နီၢ်ကီၢ်လီၤမ့ၢ်နီၤနီၤ, ဒ်သိးတၢ်တဲဖိလီၤပျံၤဖိတဖျၢၣ်လီၤ. မ့မ့ၢ်လၢဖိဒံဖိသၣ်တကျၢၤဘၣ်ဂီၢ်ဒံးဘၣ်ဒီးကလီၤပျံၤကဲးကဲး, တၢ်မုၢ်ဒ်သိးလၢပှၤသူၣ်ဒူသးဒူတနီၤနီၤသးနၢၤအဂီၢ်ဒီး အတလီၤပျံၤထဲန့ၣ်တဲဘၣ်နီၤနီၤ. တၢ်မုၢ်တၢ်တဲဖိတဖျၢၣ်ဒီး ပဘၣ်စံးဘျုးစံးဖှိၣ်ဘၣ် ဘၣ်ဃးလၢပုၢ်ဒ့လၢအဝဲဆှၢန့ၢ်ဝဲတဂၤ, တၢ်မုၢ်တၢ်တဲလၢဒီးအခိၣ်တီ ပှၤဒူပှၤသဝီသ့ၣ်မတၤ, တၢ်ဆါဟံၣ်သ့ၣ်မတၤ, ပှၤမံၤပှၤသၣ်သ့ၣ်မတၤဒ်တကိးဖျါဘၣ်. ဘၣ်မနုၤဃိလဲၣ် တၢ်ဆၢကတီၢ်န့ၣ် လဲၤပူၤကွံာ်သးနံၣ် 10 ဘျဲၣ်ဘျဲၣ် 20 လီၤဒီး အဆွေမျိုးအတံၢ်ဖိဖိလံၤအိၣ်အဃိန့ၣ်ဒီး ပှၤကိးဖျါဝဲမံၤဘၣ် ပှၤကိးလၢဖါတံၢ်ဒါယဲလီၤနၤနီၤ. အဃိန့ၣ်ကဲ ဒီပုၢ်ဒီဝဲၢ်သ့ၣ် မ့ၢ်ဘၣ်ဃးလၢတၢ်တဟါညါဒီး ပတၢ်ဆၢကတီၢ်ဒုးလၢာ်လံနၤနီၤ. အဃိန့ၣ် တဲတၢ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသီဘူၣ်သီခါ ဖိဒိၣ်ကၢ်လံၤဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် ပကမၤပတုာ်ဆိဘၣ်ဆၢပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.